Welcome to Saw Karen Storybook. ကဲ, ကဲ ဂီၤနံၤဟါ နၤလၢအဂ့ၤကိးဂၤဒဲး, ဒ်သိးဖိသ့ၣ်ဖိသ့ၣ်လံၤသ့ၣ်, လံၤသ့ၣ်ပှီၤသ့ၣ်, ဒီးဒီပုၢ်ဒီဝဲၢ်, ဒီးပှၤကနၣ်တၢ်ဖိကိးဒံကိးဂၤဒဲးသ့ၣ်, တကတီၢ်အံၤန့ၣ် ပဟဲက့ၤတိၢ်နီၣ်လီၤကဒီးပသးသီတဘျီကဒီးလံ, ဒီး SK Karen Story န့ၣ်, ဒီးတကတီၢ်အံၤန့ၣ် ယဟဲက့ၤန့ၣ် ယကတဲပျးန့ၢ်ကဒီးသုဘၣ်ဃးလၢမိၤဆိဖးဒိၣ်ဖုဖးအီၤလၢ အကူးန့ၣ် 17ကူး, အဃိန့ၣ်ဒီး မ့ၢ်ဘၣ်ဃးလၢတၢ်17ကူးအံၤန့ၣ် ကမၤဝဲသးဒ်လဲၣ်, ဒီးပတမၤယံာ်မၤနီၢ်ပသးလၢၤဘၣ်, ဒီးပကလဲၤလၢတၢ်တဲန့ၣ်လီၤ. ပှၤနၢ်တဘျီန့ၣ် နတၢ်တဲဝဲမိၤဆိဖးဒိၣ်ဖးဂံၢ်သူန့ၣ် နဖဲးအီၤ, လုၢ်အီၤဝဲအသးသမူလၢတၢ်ဖဲးအီၤခုးဖဲးအီၤသံးန့ၣ်, တနံၤဝံၤတနံၤ တသီဝံၤတသီ တနွံဝံၤတနွံ တလါဝံၤတလါန့ၣ် ယံာ်ထီၣ်ယံာ်ထီၣ်တဘျီဒုး နပှၤဒူဖိပှၤတဝီဖိနာ်က့ပှၤ တနီၤနီၤလၢဘၣ်သးအီၣ်တၢ်ဖံးတၢ်ညၣ်တရၢန့ၣ် လၢဟးဃုအီၣ်ဝဲဃာ်အီၤဝဲတသ့တဘၣ်ဘၣ်တရၢန့ၣ် ဟဲလၢမိၤဆိဖးဒိၣ်ဖးဂံၢ်သူလံနၤဧၢ, ဟဲတုၤန့ၣ် ပဝဲဒိၣ်ဖု, ပှၤနၢ်နၤတဂၤဒုး နတထံၣ်လၢၤလၢနဟးဃုအီၣ်ဃာ်အီၤနၤနီတဘျီလၢၤဘၣ်, န့ၢ်တဘျုးလၢအနံၣ်အလါလံ ဒီးနတၢ်န့ၣ်ဘၣ်က့ၤမတၤဒုလီၤ. ပှၤ တဘျီန့ၣ် မိၤဆိဖးဒိၣ်ဖးဂံၢ်သူန့ၣ် တၢ်တဲအီၤပှၤဒိၣ်ဖုဧၢ, ယဲဒုးတဘျီညါဒုး နယတကဲမိၤဆိလၢၤဘၣ်, ယကဲမိၤဆိဝါသနာပရၣ်လံ, ကဲမိၤဆိလၢမိၤဆိအဃိ ယကသံလၢယကစၢ်မးလီၤ. အဃိန့ၣ် ယဲတကဲအီၤမိၤဆိဘၣ် တၢ်တဲအီၤဒိၣ်ဖုသ့ၣ်, ယပာ်လီၤက့ၤကျိဒုး နနံၣ်ယၤလါအါလံ. တဘျီန့ၣ်ဒီးပှၤဒူဖိပှၤတဝီဖိန့ၣ် နတၢ်တဲအီၤဒီးဒိၣ်ဖုဧၢ, နမၤကန့ၣ်ကဲထီၣ်ဝဲလဲၣ်. နအိၣ်ဒီးတၢ်ကူၣ်ဘၣ်ကူၣ်သ့, နအိၣ်ဒီးတၢ်ဂ့ၤတၢ်ဝါ တၢ်ဂ့ၤတၢ်ဝါအံၤနကွၢ်နၤ, တၢ်တဲအီၤဒိၣ်ဖုဧၢ, တၢ်လၢပကဲထီၣ်ပှၤကညီအံၤန့ၣ် တဘျီတခီၣ်န့ၣ် ပဘၣ်ကွၢ်ဆၢၣ်မဲာ်ဒီးတၢ်နာ်တၢ်ကျ့ၤဧိၤ, ပကဲအီၤမိၤဆိနာ်က့န့ၣ် တမ့ၢ်လၢပကနၢၤတၢ်ထီဘိတဘိယူၢ်ဃီဘၣ်. နကအိၣ်ဒီးပစိတဘျီဘျီ ဒီးကအိၣ်ဒီးပနၢၤတဘျီဘျီ, ပှၤဒူဖိတဝီဖိန့ၣ် ဟ့ၣ်ကစၢ်တၢ်ခံန့ၣ် အါတက့ၢ်လၢပှၤအဲၣ်အီၤကွံအီၤလီၤ. တၢ်တဲအီၤဒိၣ်ဖုဧၢ, နပှၤဒူဖိတဝီဖိန့ၣ်သံလၢယဃိဧါ, တၢ်တဲအီၤဒိၣ်ဖု တၢ်လၢပှၤဟဲအိၣ်ဟီၣ်ခိၣ်ချၢဃံန့ၣ် တမ့ၢ်လီၤစိၤလီၤထီနီတဂၤဘၣ်, ပှၤဘၣ်သံကိးဂၤဒဲးလီၤ. လၢတၢ်ဘူၣ်တၢ်ဝံလၢအကတီၢ်ဒၣ်ဝဲန့ၣ် တဘျီန့ၣ်ဒီး ပှၤတၢ်တဲဝဲပှၤဟ့ၣ်ဂံၢ်ဟ့ၣ်ဘါအါထီၣ်အါထီၣ်န့ၣ် ပှၤဘၣ်ဃးလၢမိၤဆိဖးဒိၣ်ဖးဂံၢ်သူနာ်က့ ပှၤဝါသနာဟဲက့ၤအိၣ်တနၤဧၢ, တၢ်တဲဝဲတၢ်လၢမိၤဆိဖးဂံၢ်သူန့ၣ် ဘၣ်ဃးလၢသွံၣ်ကျါထံကျါန့ၣ် ဒ်သိးလၢ မိၤဆိန့ၣ်သွံၣ်ယွၤနၤဧၢ, မ့မ့ၢ်လၢ အကစၢ်န့ၣ်န့ၣ် ပှၤ ဒ်သိးလၢအသူၣ်ကပီၤထီၣ်က့ၤသးကပီၤထီၣ်က့ၤ တဘျီန့ၣ် ပှၤဖးပျဲၢ်ဖီၣ်ဒီးကျိဟးဃုအီၣ်ဃာ်အီၤကဒီးတၢ်န့ၣ်, ဟးဃုအီၣ်ဃာ်အီၤတၢ်န့ၣ် န့ၢ်အီၤဝဲတၢ်ဖိလံၤဖိဃၣ်ဆၣ်ဖိကီၢ်ဖိန့ၣ် ဟဲက့ၤဟ့ၣ်ဒီးဒီးပှၤဒူဖိတဝီဖိဒ်လၢညါပူၤကွံာ်အသိးန့ၣ်, တဘျီန့ၣ်အိၣ်တၢ်န့ၣ်ဘၣ်တနံၤတခီန့ၣ် မိၤဆိဖးဒိၣ်ဖးဂံၢ်သူန့ၣ် နဖးပျဲၢ်ဆ့ၣ်နီၤလၢ ကလဲၤထဲခိၣ်န့ၣ်, ဖးပျဲၢ်ဆ့ၣ်နီၤဖိလီၤခါဆူၣ်ဆိကမိၣ်တၢ်ယၤခီယၤခီ, တမံၤဂ့ၤတမံၤဂ့ၤဒုးတၢ်အိၣ်မူပူၤဒုးသရၣ်ဒ့အါဒ့ဂ့ၤ, ပှၤတဲဝဲသရၣ်အါဂၤမၤသံပှၤဖိ, အနီၢ်ကီၢ်န့ၣ်လိၣ်လၢပှၤဖိတခီ, တၢ်ဘူၣ်တၢ်ဝံမ့ၢ်တတုၤဘၣ်န့ၣ် သရၣ်အါဂၤန့ၣ်ဒ်သ့ၣ်ညါတၢ်အါ, ဖးပျဲၢ်န့ၣ်ကိးဝဲပှၤမုၣ်ပှၢ်န့ၣ် ပှၤမုၣ်ပှၢ်, ဟဲဂီၤလၢကဲဖိနၤ, အမါန့ၣ်ဟဲဂီၤ ဒီးတၢ်တဲဒီးပှၤဖုပှၢ်မ့ၢ်နကိးကိးကိးဂီၤဘၣ်မနုၤလီၤ, တၢ်တဲပှၤမုၣ်ပှၢ်ဧၢ, နဆိကမိၣ်ဒ်လဲၣ်, ယကလီၤမၢ်တတီၤ, ယတၢ်လဲၤအိၣ်တၢ်က့ၤအိၣ် တၢ်တဲပှၤမုၣ်ပှၢ်, အဃိန့ၣ် ယကလီၤမၢ်တတဲာ်တတီၤမ့ၢ်နဆိကမိၣ်နအိၣ်လၢဟံၣ်လၢဃီကွၢ်ဒံးကွၢ်ဖိသ့ဧါ အမါတဲအီၤဒီးတၢ်တဲအီၤပှၤဖုပှၢ်ဧၢ, နကလီၤမၢ်ဆံးယံာ် နကလီၤမၢ်ဆံးထီသ့ၣ်ညါဝဲလဲၣ်, နကဲလၢဟံၣ်ခိၣ်ဆီထံဒီး, နကဲလၢဟံၣ်ခိၣ်ဆီထံဟံၣ်ခိၣ်ဃီခိၣ်ဒီး နကအိၣ်ဒီးနတၢ်ကူၣ်တၢ်မီၤသ့ နကဲနီၢ်နီၢ်ပိာ်ခွါဒီး, အအံၤန့ၣ် တၢ်တဲအီၤပှၤဖုပှၢ်, နကလီၤမၢ်ယံာ်အမီၢ် မ့တမ့ၢ်လၢတၢ်သံတၢ်ပှၢ်ဘၣ်န့ၣ် တၢ်ဂ့ၢ်ကီတအိၣ်ဘၣ်, တမံၤဂ့ၤတမံၤဂ့ၤန့ၣ် မၤအီၤကနီၤ ယဟုဘ့ၣ်ဟုသးနီၤတတဲာ်တတီၤ, မၤအီၤကယဘုယဟုတတဲာ်တတီၤန့ၣ် နတၢ်လဲၤမ့ၢ်အိၣ်န့ၣ် နလဲၤသ့လီၤ. ပှၤနၤအဖိအမါန့ၣ် အတၢ်တဲကဒီးဒ်န့ၣ်တဘျီန့ၣ် ပှၢ်ဖါပျဲၢ်တပျ့ၤမၤဝဲခုဖဲန့ၣ်စှၤနံၣ်ဝံၤတဘျီန့ၣ်, ဟုဘ့ၣ်ဟုသးန့ၣ် တၢ်တဲဝဲဒုး နလၢအဖိအမါဂီၢ်ဒုး အီၣ်ဝဲဒုးတူၢ်တဘျုးလၢနံၣ်တဘျုးလၢ်လၢ်ညါ, တဘျီန့ၣ် မိၤဆိဖးဒိၣ်ဖးဂံၢ်သူန့ၣ် ပှၤကတီၤထီၣ်ဝဲကျိဖိဝၣ်ဖိ, ကတဲာ်ကတီၤထီၣ်ဝဲဟုဘ့ၣ်ဟုသးဝံၤန့ၣ်, တဲကျဲဝဲအဖိအမါဃဲးဃဲး လၢတၢ်လဲၤတၢ်က့ၤအိၣ် မ့ၢ်ကလီၤမၢ်ပှဲၤနံၣ်ပှဲၤဆံသ့ၣ်ညါဘၣ်. အဖိအမါခီဒုးတဲအီၤတၢ်နီတမံၤဘၣ်, ဆီၣ်ထွဲအခံလီၤ. တဘျီန့ၣ် အဝဲလဲၤတဲပၠးဝဲတဝီသးပှၢ်, မိၤဆိဖးဒိၣ်ဖးဂံၢ်သူန့ၣ် လဲၤတဲပၠးဝဲတဝီသးပှၢ်န့ၣ်, နလၢအိၣ်ဒီးအတၢ်လဲၤတၢ်က့ၤလၢကလဲၤတၢ်က့ၤတၢ်န့ၣ်, နကလီၤမၢ်ဆံးဆံးမီၤဒုးသ့ၣ်ညါဘၣ်. တဘျီန့ၣ် တဝီသးပှၢ်တုၤလၢသ့ၣ်ညါနၢ်ဟူဝဲတဘျီန့ၣ်, ဖါပျဲၢ်က့ၤဝဲန့ၣ် ဒွးဝဲဒ်ယကလဲၤဃုသရၣ်မ့ၢ်ယဲအံၤ, မ့ၢ်ဘၣ်ဃးလၢတၢ်အိၣ်မူပူၤလၢတူၢ်စိတၢ်နီတဘျီဒီး တိလၢပှၢ်ဖးဂီၤတဘ့ၣ်န့ၣ်, နသးတမံၤ, ဖါပျဲၢ်န့ၣ် အဝဲသးတမုာ်ဝဲပှၢ်ဖးဂီၤတဘ့ၣ်န့ၣ်ဘၣ်နၤဧၢ, ဘၣ်မနုၤအဃိလဲၣ်, ပှၢ်ဖးဂီၤတဘ့ၣ်န့ၣ် အီၣ်တုာ်အီၣ်ကလီဝဲဒ်သိးလၢ မိၤဆိဖးသူၣ်ဂဲၤသ့ၣ် ပှၤဒူဖိတဝီဖိသ့ၣ် အီၣ်တုာ်အီၣ်ကလီပှၤညီဒီဒူၣ် လၢမိၤဆိဖးဃာ်န့ၣ် အဃိန့ၣ် ဖါပျဲၢ်ဒုးပာ်လီၤသးလၢကစ့က့ၤဝဲန့ၣ်, မိၤဆိဖးဒိၣ်ဖးဂံၢ်သူထွဲထီၣ်ခီလွဲ ထီၣ်ဝဲလၢ မုၢ်ထီၣ်တပၤန့ၣ်, နလွဲ လွဲ လွဲလွဲဝဲတနံၤဝံၤတနံၤ တသီဝံၤတသီ တနွံဝံၤတနွံ ပှ့ၤတၢ်တဲဝဲလဲၤတၢ်န့ၣ် ထီၣ်ဘးတၢ်ဘျုးလၢအနွံညါ, လဲၤတိၢ်နီၣ်ကီၢ်ဝဲလၢ ပှၢ်ဖးဒိၣ်တဘ့ၣ်န့ၣ် ဖါပျဲၢ်အိၣ်လၢ တၢ်လူၢ်ကၠိခိၣ်န့ၣ်, ကွၢ်လီၤဝဲလၢ တၢ်ကဟီလၢ်တပၤဒုး နပှၢ်တဘ့ၣ်န့ၣ်တဲတသ့ဘၣ်. နအိၣ်လၢကစၢၢ်ဒီခိၣ်န့ၣ် နကွၢ်ကၠိလီၤန့ၣ် မ့ၢ်ထိၣ်ခ့ထိၣ်ကီၤ ကယူၤတရံးကယူၤပှၢ် တၢ်အုၣ်တၢ်တြီၢ်လံာ်လူၤနိဃဲ ယုၢ်ဖိဃဲဖိ ထိၣ်ဂ့ၤဆီမံၤအံလ့မိၢ်အံလ့ဖါအံလ့ကီၢ်ဝ့ၤပှ့ၤ ပှ့ၤသီၣ်မးကလၢလၢ ကလၢလၢန့ၣ်, မိၤဆိဖးဒိၣ်ဖးဂံၢ်သူကွၢ်တၢ်ယၤခီယၤခီ သ့ၣ်ညါဝဲ, ပှၤ မ့ၢ်တၢ်လီၢ်တတီၤဒုး ပလၢၢ်ဘၣ်တၢ်ဒူတၢ်ကိၢ်အကၠိနၤဧၢ. တဘျီန့ၣ် ဖါပျဲၢ်န့ၣ်တီၣ်ထီၣ်ဝဲတၢ်ခိၣ်တၢ်နၢ် ဃ့ခွဲးယာ်လၢထံကစၢ်ကီၢ်ကစၢ်ဝံၤန့ၣ်, တခွ့လီၤလဲၤထၢၣ်န့ၣ်, လွဲ လွဲလွဲတဘ့ၣ်အဖိဒီး တၢ်ပၢၢ်ထီၣ်ကျဲတဘိနၤ, ကျဲတဘိအံၤ ပျီဖိလီၤမုၢ်, မိၤဆိဖးဒိၣ်ဖးဂံၢ်သူလွဲ လွဲလွဲလွဲဒၣ်ဖဲန့ၣ် တတီၤဖိန့ၣ် မ့ၢ်တလီၤဖးဖီပှၢ်ဘၣ် ခိၣ်ပၢၢ်ထီၣ်န့ၣ်ထံၣ်လၢဒဲဖိကၠီၣ်တဖျၢၣ်န့ၣ်, ဒဲဖိကၠီၣ်တဖျၢၣ်န့ၣ်ဒုး နတမ့ၢ်လၢဒဲဖိကၠီၣ်ဖးဒိၣ် ဂ့ၤဂ့ၤဝါဝါဖိဒုးတမ့ၢ်ဘၣ်, ပှၤတ့ဝဲန့ၣ်ဖးယံာ်လံ. ဒီးလၢဒဲဖိကၠီၣ်န့ၣ် အကပၤဖဲန့ၣ် အိၣ်အိၣ်ဒီးတၢ်တဲဝဲလ့ လ့နၤပူၤအိၣ်ဖဲန့ၣ် ခံပူၤသၢပူၤလွံၢ်ပူၤယဲၢ်ပူၤ, ပှၤတၢ်လီၢ်တၢ်ကျဲဝဲန့ၣ် ဒဲဖိကၠီၣ်တဖျၢၣ်န့ၣ် အဝဲအိၣ်ဝဲလၢလ့ခီၣ်ထံးနၤဧၢ. တဘျီန့ၣ် နပှၤဖါပျဲၢ်လဲၤတုၤန့ၣ် လဲၤကွၢ်ဝဲတၢ်လီၢ်တၢ်ကျဲန့ၣ် လဲၤတိၢ်လၢဖုယ့ၣ်သ့ၣ်တပၤန့ၣ်, တၢ်တဲဝဲလဲၤတိၢ်လၢဖုယ့ၣ်သ့ၣ်တပၤန့ၣ် အတၢ်အိၣ်ဝဲဖဲန့ၣ် တၢ်လီၢ်တၢ်ကျဲဖဲန့ၣ်တခွ့ၣ်တခွါဒုး မၤဝဲဒုးကစဲကဆှီလီၤ. အဘျီန့ၣ် ဖုယ့ၣ်သ့ၣ်တၢ်ထံၣ်လီၤနၤဧၢ, ဖဲလဲၣ် တၢ်တဲအီၤတကးဖိ ဒီးနကလဲၤဖဲလဲၣ်, လၢခူပူၤပှၢ်ပူၤအနံၣ်လၢအဆံတဖၣ်အဆံလံ, နဆံတထံၣ်ပှၤကူပှၤကညီနီတဘျီဒီး, အတၢ်တဲအီၤဖုကစၢ်ဧၢ, ယဲယအိၣ်ဒီးတၢ်လဲၤတၢ်က့ၤ ယဆိကမိၣ်ဒီးယဟးဃုတၢ်ယဲ, နဟးဃုမနုၤလီၤ တၢ်တဲအီၤတကးဖိ, ယဲဒၣ်ယဃုသရၣ်, ဒီးနဃုသရၣ်ကလဲၣ်မ့ၢ်လီၤ. တဘျီန့ၣ် အဝဲတဲပၠးဝဲတၢ်ဂ့ၢ်တၢ်ကျိၤဃဲဃဲဃဲ ပှၢ်လၢဘၣ်လဲၤကွၢ်ဆၢၣ်မဲာ်ဝဲဒီးပှၢ်ဖးဂီၤတဘ့ၣ်န့ၣ် နလၢတၢ်အူတၢ်ပီန့ၣ် တနၢၤဝဲပှၢ်တဘ့ၣ်န့ၣ်ဘၣ်န့ၣ်, တဲပၠးဝဲတဆီတဆီတဆီန့ၣ်, တဘျီန့ၣ်ဖုယ့ၣ်သ့ၣ်တဖၣ်န့ၣ် ကွၢ်တၢ်ယၤခီယၤခီ တၢ်တဲအီၤတကးဖိ, ပမ့ၢ်ဘၣ်ဃးလၢတၢ်ကသုကဖးတၢ်အူတၢ်ပီဒီး နဖုဒုးမၤဘၣ်ဆံးမၢ တစဲးဖိတမှဲးဖိ, ဒီးတမံၤဂ့ၤတမံၤဒီးတၢ်တဲအီၤဖု, ဖုကံ နကအိၣ်သကိးဒီးဖုဖဲယၤ, နမ့ၢ်အိၣ်ဒီးဖုဖဲဃီဒီး ဖုကသဲးလိာ်နၤသ့ ဘၣ်ဃးလၢတၢ်ကသုကဖး တဖျၢၣ်ခံဖျၢၣ်, ဘၣ်သ့ၣ်သ့ၣ်ဒီး နကသ့ၣ်ညါ, နကမၤလိအါထီၣ်, တဘျီန့ၣ်ပှၢ်နၤဝဲအိၣ်ဝဲဒီးဖုယ့ၣ်သ့ၣ်တဖၣ်န့ၣ်, မ့မ့ၢ်လၢမိၤဆိဖးဒိၣ်ဖးဂံၢ်သူဒီးအဝဲအိၣ်ဝဲဒၣ်လၢဒဲဖိတဖျၢၣ်နၢ်ပူၤန့ၣ် ဒီးဒဲဖိတဖျၢၣ်န့ၣ်ခီဒီး နီၢ်ဃာ်ဝဲလၢပျၢၤက့ၤလီၤ. မ့မ့ၢ်လၢဖုယ့ၣ်သ့ၣ်နၤဝဲတအိၣ်လၢဒဲပူၤဘၣ်. ဖုယ့ၣ်သ့ၣ်နၤဝဲအိၣ်ဝဲလၢ လ့ကျါအိၣ်ဟးအိၣ်တလံၤလီၤဖုယ့ၣ်သ့ၣ်န့ၣ်, တၢ်လီၢ်တၢ်ကျဲဖဲန့ၣ်ခီဒီး အကဲဝဲတၢ်လီၢ်ဧါ, ကွၢ်လၢကအိၣ်ကွၢ်လၢကမံမံသ့ၣ်ခီၣ်ထံး မံမံမံလၢလ့ပူၤ မံမံမ့ၢ်လၢဒဲပူၤ ကွၢ်ဖဲကမံလီၤ. တၢ်လီၢ်ဒီးကစၢ်လီၤလိၣ်ဝဲလဲၣ်. မ့မ့ၢ်လၢမိၤဆိဖးဒိၣ်ဖးဂံၢ်သူန့ၣ် နဟဲအိၣ်ဒီးဖုယ့ၣ်သ့ၣ်န့ၣ် တတီလိာ်သးဒီးမ့ၢ်တထံၣ်ဘၣ်, အီၣ်ဒၣ်သ့ၣ်သးဝးဖျိ, ဒီးမ့မ့ၢ်လၢမိၤဆိဖးဒိၣ်ဖးဂံၢ်သူန့ၣ်တခီမ့ၢ်လၢ အဝဲဟဲအိၣ်ဒီးဖုယ့ၣ်သ့ၣ်လီၤဒီး သ့ၣ်ညါဝဲဖုယ့ၣ်သ့ၣ်ခီဒီး အတၢ်မၤတၢ်ဂ့ၤတၢ်ဝါအဃိန့ၣ် အဝဲတဟးခးအီၤတၢ်ဘၣ်. အကျိဖိဝးဖိထၢၣ်ဖိမီၢ်ဖိဃဲၣ်ဖိဒီဖိန့ၣ် ပာ်ဝဲလၢဒဲပူၤန့ၣ်, တဘျီန့ၣ် အဝဲအိၣ်ဝဲဒီးဖုယ့ၣ်သ့ၣ်န့ၣ် ပှၤထီၣ်ဘးဖဲန့ၣ်သၢသီဝံၤန့ၣ်, ဖုယ့ၣ်သ့ၣ်ကွၢ်ဝဲအခီၣ်ခါဒီး နမ့ၢ်ဘၣ်ဃးလၢတလံၤဖိတဂၤဒီး ပှၤတၢ်အူတၢ်ပီဒုးသ့ၣ်ညါပာ်ဝဲတနီၤလံမးလဲၣ်. အဃိန့ၣ်ဒီးပှၤအံၤ ဂ့ၤလီၤ. တဘျီန့ၣ် ဖုယ့ၣ်သ့ၣ်စးထီၣ်မၤလိတၢ်အူတၢ်ပီတၢ်ကသွံကဖးန့ၣ်, ဖုယ့ၣ်သ့ၣ်န့ၣ် တၢ်မၤလိတဆီဝံၤတဆီ တဆီဝံၤတဆီ ပှၤတပျ့ၤ တပျ့ၤတပျ့ၤန့ၣ် ဖါပျဲၢ်အိၣ်ထုးပသံဝဲဒီးဖုယ့ၣ်သ့ၣ်န့ၣ် တၢ်တဲဝဲထီၣ်ဘး 6 နံၣ်ဘျဲၣ် 7 နံၣ်န့ၣ်, အထီၣ်ဘးမး 7 နံၣ်လီၤဒီး ပှၤဖုယ့ၣ်သ့ၣ်တပၤန့ၣ် ကစၢ်န့ၣ်သးပှၢ်မးတကဲလၢၤဘၣ်က့လီၤ. တဘျီန့ၣ် ဘၣ်တၢ်တနံၤန့ၣ် ဖုယ့ၣ်သ့ၣ်န့ၣ် အဝဲကိးဝဲဒၣ် မိၤဆိဖးဒိၣ်ဖးဂံၢ်သူန့ၣ် ပၢ်တၢ်တဲအီၤဖုလံၤ, တကးဖးဂံၢ်သူဧၢ, အအံၤန့ၣ် ပှၤနအိၣ်ဒီးဖုဒုးထီၣ်ဘးတၢ် 7 နံၣ်အတီၢ်ပူၤန့ၣ်, နအိၣ်ဒီးဖုဒုးပှၤနနၢ်လိၤက့ၤမး နတၢ်ကူၣ်ဘၣ်ကူၣ်သ့လၢဖုဟ့ၣ်နၤသ့ၣ်တဖၣ်ဒုးပှၤလၢာ်လံ. အဃိန့ၣ်ဒီး တမံၤဂ့ၤတမံၤဂ့ၤခဲဒုးဖုနီၢ်ပှၢ်လံ. ကဲ တၢ်တဲဖုကံ, တၢ်လၢနၤတဂၤအံၤ ဘၣ်ဃးလၢကသံၣ်ပံကသံၣ်ကျၢၤန့ၣ် နလီၤကီကံဧါ. တၢ်တဲဖု, ကသံၣ်ပံကသံၣ်ကျၢၤဒုး မ့ၢ်သူၣ်အိၣ်သးအိၣ်ပှၤဒုး လီၤကီဝဲသ့ တၢ်တဲဖု. တၢ်တဲဖုကံ နပှၤဖုဒုး ကသံၣ်အီၤနွံခိၣ်နၤ, ပှၤဘၣ်ဆၣ်သနာ်က့န့ၣ် ဖုန့ၣ်တအိၣ်ဒီးဖုပျဲၢ်ဖုဘီၣ်နီတဂၤဘၣ်. ကဲ တမံၤဂ့ၤတမံၤဂ့ၤန့ၣ် ဖုဒုးဖုကွၢ်နၤဒုး နဖုဘၣ်သူၣ်ဘၣ်သးနကစီဒီဖိလီၤ. အဃိန့ၣ် နမ့ၢ်လီၤကီတၢ်ပံတၢ်ကျၢၤဒုး တၢ်နွံခိၣ်န့ၣ် ဖုကဆဲးန့ၢ်နၤတခိၣ်ဃီလီၤ. တဘျီန့ၣ် နဖုယ့ၣ်သ့ၣ်န့ၣ် နးလီၤစုနးလီၤခီၣ်ဃဲဃဲ တၢ်တဲအီၤကဲဖုလံ. အဝဲန့ၣ် အိၣ်ဘှံးအိၣ်သါပာ် ခဲမိၢ်ဂီၤဒုး ပကဖျီၣ်လၢတၢ်သွၣ်ခိၣ်လီၤ. ဖုကလဲၤဆဲးနၤလၢတၢ်သွၣ်ခိၣ်ဝဲ ဒီးဖု, ဒီးအိၣ်တၢ်လၢခဲပူၤပှၢ်ပူၤ တၢ်သွၣ်ခိၣ်အိၣ်ကံဧါ. တၢ်တဲဖုကံ, တၢ်သွၣ်ခိၣ်ဝဲသ့ တၢ်မ့ၢ်သးတၢ်သွၣ်ခိၣ် မ့မ့ၢ်လၢနဲဒုး နလဲၤတတုၤဘၣ်, တၢ်မ့ၢ်သးမ့မ့ၢ်လၢဖုဒုးဖုလဲၤတုၤမ့ၢ်နီၤ တဘၣ်အိၣ်ဘၣ်, တၢ်ဘၣ်ဃုသီကျဲနွံသီကျဲညါ တၢ်တဲဖုကံ, တၢ်သွၣ်ခိၣ်ဖးယံၤခံ, အဃိန့ၣ်ဒီးကဲ တမံၤဂ့ၤတမံၤဂ့ၤကတဲာ်ကတီၤသး တဘျီန့ၣ် အဝဲကတဲာ်ကတီၤထီၣ်ဝဲထၢၣ်ဖိမီၢ်ဖိ နီၢ်တၢ်အီၣ်တၢ်အီသံၣ်သူဝၣ်သးတစဲးဖိတမှဲဖိဝံၤန့ၣ် နအိၣ်ဝဲတၢ်တုၤလၢမုၢ်ဝါထီၣ်, တၢ်တုၤလၢမုၢ်ဝါထီၣ်တဘျီန့ၣ် ပှၤသုသ့ၣ်န့ၣ်ဂၢၢ်န့ၣ် ပှၤသူၣ်ဖှံသးဖှံမးနၤဧၢ ဘၣ်ဃးလၢဖးဂံၢ်သူန့ၣ် ဘၣ်မနုၤအဃိလဲၣ် ကစၢ်န့ၣ်သ့ၣ်ညါဝဲလၢဖုယ့ၣ်သ့ၣ်န့ၣ် အိၣ်ဒီးတၢ်ဂ့ၤတၢ်ဝါနၤဧၢ, ခိၣ်တီဃီဒုးတဲဒုးသ့ၣ်ညါတစဲးတမှဲလီၤ ထီၣ်ဘး 7 နံၣ်အတီၢ်ပူၤန့ၣ် ပှၤ မိၤဆိဖးဒိၣ်ဖးဂံၢ်သူဒုး န့ၢ်ဘၣ်တၢ်ကူၣ်ဘၣ်ကူၣ်သ့ဖးန့ၣ်, တဘျီန့ၣ် ဖုယ့ၣ်သ့ၣ်န့ၣ်လဲၤလၢတၢ်ခီၣ်ထံးတၢ်ပျီပူၤကန့ၣ်သု, လဲၤတၢ်ပျီပူၤန့ၣ် ကဲ တၢ်တဲဖုလံဧၢ, ဖီဃာ် အဝဲဖုနီၢ်ထီဘိအခံမုၢ်ကျၢၤနီၤ, တဘျီန့ၣ် ဖီဃာ်န့ၣ် ဖုယ့ၣ်သ့ၣ်န့ၣ်တၢ်တဲဖုလံဧၢ, ဘံၣ်မဲာ်နီၤ, ဖုမ့ၢ်တဲလၢကၠီဒီးမဲာ်ဒီးကၠီဒီးမဲာ် တဘျီန့ၣ် ပှၤနၤဖုယ့ၣ်သ့ၣ်န့ၣ် နဖဲန့ၣ်ဖးဂံၢ်သူဖီဃာ်နီၢ်ထီဘိခံဝံၤန့ၣ် ဖးပျဲၢ်အရူနီၢ်ညါတၢ်အူတၢ်ပီနံၤနူၤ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 တဘ့ၣ်အဖိန့ၣ်, ကၤလံၤန့ၣ်ဟဲအူညါ အူန့ၣ် ပှၤနၤကၤလံၤန့ၣ် အီၣ်အူဒီးအူအူဖဲန့ၣ်တဘ့ၣ်အဖိလဲၣ်, နမိၤဆိဖးဒိၣ်ဖးဂံၢ်သူန့ၣ် ကၠီဒီးမဲာ်ဒ်တကၠီဒီးဘၣ်, ဘၣ်ဆၣ်သနာ်က့န့ၣ် ပှၤဖးပျဲၢ်တယီၢ်ဘၣ်လၢဟီၣ်ခိၣ်လိၤနၤဧၢ, တၢ်န့ၣ်လီၤဂာ်လၢထီၣ်ဖီလၢကလံၤကျါဒီး မိၤဆိဖးဒိၣ်ဖးဂံၢ်သူခီဒုး တကၠီဒီးမဲာ်သးချံဘၣ်, ဘၣ်ဒီးမ့ၢ်ကၠီဒီးမဲာ်သးချံဒုး ဖးပျဲၢ်ကဘၣ်ဖုးဆၢဖုးနၤ, အလီၤဂာ်လၢ အဝဲန့ၣ်ယီၢ်ဘၣ်လၢကလံၤနၤဧၢ, ဘၣ်ဆၣ်သနာ်က့ဃီဒီး အဝဲစူၢ်နာ်လၢ ဖုယ့ၣ်သ့ၣ်ကလုၢ် တအီၣ်ဒီးမဲာ်သးချံဘၣ်, နတဘံၣ်အဖိန့ၣ် ကလံၤအူလီၤယၤန့ၣ် အဝဲယီၢ်လီၤဘၣ်က့ၤဟီၣ်ခိၣ်ခိၣ်ဃဲ ပှၤတဘံၣ်အဖိန့ၣ် ဖုယ့ၣ်သ့ၣ်တဲ လံၤဖိဧၢ, အဝဲတကး အီၣ်ကၠီဒီးမဲာ်သးချံအီၤဖုကံ, ဖးပျဲၢ်ကၠီဒီးမဲာ်သးချံဒုး, အဝဲဖးဧၢမၤဆၢဖုးဒီး အိၣ်တၢ်ခိၣ်တၢ်ဃၢၤန့ၣ် တၢ်တဲဝဲတၢ်သွၣ်ခိၣ်ပှၤပူၤဘၣ်တပူၤတပူၤဒီးအသီဖဲန့ၣ် အလီၢ်လံၤဖဲန့ၣ် နတၢ်လီၢ်ဒုးလီၤကဟုကညီနၤ, အမိၤဆိဖးဒိၣ်ဖးဂံၢ်သူဖးမၤဆၢဖုးဒီး တၢ်တီဒီးဖျီၣ်ဖု ဒီးတၢ်သွၣ်ခိၣ်ခီ ဒိၣ်ရၤလၢတၢ်သွၣ်ခိၣ်တဘ့ၣ်, တၢ်တီဖုကံ တၢ်သွၣ်ခိၣ်ဖးဒိၣ်ဝဲ ဒိၣ်ဝဲသ့, အန့ၣ်ပအိၣ်လၢအက့ၤသး, ကဲဖုကံ, ခဲမနၤဒုးလါကစးထီၣ်ပှဲၤလီၤ အဃိန့ၣ် တမံၤဂ့ၤတမံၤဂ့ၤန့ၣ် ဆီလီၤပလီၢ်ပကျဲဖဲအံၤ ခွဲးသိၣ်ခွဲးပျီတၢ်ဖဲတစဲးဖိ, ဖးပျဲၢ်န့ၣ် မၤကဆှဲကဆှီမၤပျီတၢ်ဃဲၤဃဲၤဝံၤန့ၣ် ဖးပျဲၢ်ဒါလီၤဝဲတၢ်ကံးညာ်ဖဲန့ၣ်, ဝဲတဘျီန့ၣ် မ့မ့ၢ်ဒ်သိးလၢဖုယ့ၣ်သ့ၣ်န့ၣ် ဟးဆှၢတၢ်ခိၣ်တၢ်ဃၢၤန့ၣ် တၢ်လီၤတိၢ်လီၤဆီဒ်တအိၣ်နီတမံၤက့ဘၣ်, ဒ်သိးလၢတၢ်အၢတၢ်သီသ့ၣ် ဖုယသ့ၣ်န့ၣ် ဟးဆှၢကွၢ်တၢ်မုၢ်နီၢ်က့လီၤ. တၢ်ပလီၢ်ဂ့ၤန့ၣ်တၢ်အူမး တဘျီန့ၣ် အဟဲဆီလီၤဝဲအလီၢ်ကျဲဖဲန့ၣ် တၢ်သွၣ်ခိၣ်ကံၢ်သးဖဲန့ၣ် ပှၤတုၤလၢမုၢ်ခံးလီၤတဘျီန့ၣ် ဖုယသ့ၣ်န့ၣ် မၤဒီးဝဲဆိခံဖဲန့ၣ် အိၣ်မးဖဲန့ၣ်လွံၢ်ကုယဲၢ်ကုဖဲန့ၣ်ခိၣ်ဃၢၤဒုး နကပီကပြုၢ်ပာ်က့လီၤ. ဖးပျဲၢ်ထးအုးထီၣ်ဝဲတဒီးဖဲန့ၣ်တဖျၢၣ် အပူၤန့ၣ်မ့ၢ်အိၣ်ဒီးနီၢ်ဆဲး ဒ်သိးလၢပှၤဆဲးယီၤပှၤဆဲးဝဲအသ့ၣ်ညါဘၣ် အိၣ်မးဖဲန့ၣ်တဘိခံဘိ ပှၤဒီးကသံၣ်ထံလါလၢဖဲန့ၣ်နွံကိ ဖးပျဲၢ်ယီဝဲဖဲန့ၣ်တခီခီ ရူးဝဲဒၣ်တၢ်အူတၢ်ပီတခီခီန့ၣ် ဒ်သိးလၢကပိာ်ကပၤဒုးမ့ၣ်အူကဲပြုၢ်ပာ်က့လီၤ. နတကးဒံးဘၣ်န့ၣ် ဖဲန့ၣ်အိၣ်ဒါလီၤဝဲအခီၣ်ထံး မ့ၣ်အူပူၤန့ၣ်အိၣ်ဖဲန့ၣ်တပူၤ ဖုယသ့ၣ်န့ၣ် ထးအုးဒီးအတၢ်ဖိတၢ်လံၤခဲလၢာ်ခဲဆ့ပူၤန့ၣ် ကဲ တၢ်တဲဖုလံၤဧၢ, တဘျီညါဒုး ကလီၤလၢဖးဖီမုၢ်လီၤ. လါပိာ်ပိာ်ဟဲကပီၤလီၤဖျါစှၢၤလံကဲ, ဘ့ၣ်လီၤက့ၤဆ့ကူဆ့ကၤခဲလၢာ်. အတၢ်တဲအီၤဒီးဖုဘ့ၣ်လီၤဒီးဆ့ကူဆ့ကၤဒီး တၢ်န့ၣ် ကမျိၤဖျါလီၤစဲးမၤပ့ၤဝဲလဲၣ်. အ့ဟ့ၣ် နတကဲကဆီဒီးနကမျိၤကဆံးထီလဲၣ်. တၢ်တဲဖုကံ ဘ့ၣ်လီၤဃဲဃဲအီၤ အိၣ်ထံန့ၣ်ပိာ်ခွါလဲၣ်လဲၣ် နမဲာ်ဆှးကဒီးကလီၤ. ဒီးကနၣ်ဝဲမ့ၢ်ယဲနၤ တၢ်တမ့ၢ်ကဆီဒီး ဘၣ်ပျံၤလၢကမျိၤကလဲၣ်နၤ. ဖးပျဲၢ်ဘၣ်လီၤက့ၤခဲလၢာ်ခဲဆ့ဝံၤန့ၣ် ပဟၢၣ်ဝဲဆ့ၣ်နီၤကွံာ် တဘျီန့ၣ် ဖုယသ့ၣ်န့ၣ် တၢ်ထးအုးထီၣ်ဝဲထံအူထံပီဖဲန့ၣ်န့ၣ် အူလီၤဝဲထံအူထံပီတခါန့ၣ် အိၣ်ပနံၣ်နူနံၣ်နူဝံၤန့ၣ် ပြးဝဲဖဲန့ၣ် ဖးဂံၢ်သူချၢဃံန့ၣ် ဖှါ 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 ဖူလဲၤဖူသူဝဲယၤခီယၤခီဝံၤ ထွါသူဝဲဃဲဃဲဝံၤန့ၣ် နဖးပျဲၢ်ထးအုးထီၣ်ဝဲဒၣ် ဘၣ်ဃးလၢ အဝဲထးဆဲးတၢ်န့ၣ် ထးဆဲးတၢ်ဒ်ဖဲလဲၣ်တမံၤလဲၣ်သ့ၣ်ညါယွၤ အတၢ်ဘျီန့ၣ် ဖးပျဲၢ်ဆးဒီးကသံၣ်ထံခိၣ်န့ၣ် ဆဲးလၢညါ ကၠူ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 န့ၣ် ပှၤဆဲးလီၤဝဲချၢဃံန့ၣ် ဆဲးဒီးဆဲး ဆဲးဒီးဆဲး ဆဲးတခီခီ ထးခိၣ်န့ၣ်ဟူးဒူၣ်ခီခီန့ၣ် တပျ့ၤ တပျ့ၤတပျ့ၤန့ၣ် ဖးပျဲၢ်ဆဲးတပှၢ်တၢၢ်န့ၣ် ဒ်သိးလၢမိၤဆိဖးဒိၣ်ဖးဂံၢ်သူဂီၤဒုး တၢ်ပံတၢ်ကျၢၤအိၣ်ဘၣ်တနီၤလံဧါ. အဃိန့ၣ် ပှၤဒ်သိးဖုယသ့ၣ်ဆဲးန့ၣ်ဒုး ဖးပျဲၢ်တတူၢ်ဘၣ်ဝဲဆါဘၣ်န့ၣ် ပှၤဖုယသ့ၣ်ဆဲးဝဲဒီးမုၢ်လီၤက့ၤ ဆဲးညါကၠူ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  ပှၤတၢ်နီၢ် နဆဲးန့ၣ်ပှၤယီၢ်တၢ်တဲဝဲ ပှၤမ့ၢ်တဟူးတဂဲၤဘၣ်န့ၣ် မၤသးနဆဲးမုၢ်တစဲးဖိနၤ. ဖုယသ့ၣ်န့ၣ် ဆဲးညါကၠူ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  ပှၤတပျ့ၤဒီးတပျ့ၤ တပျ့ၤဒီးတပျ့ၤ ဆဲးဆဲးဆဲး မ့ၢ်စးထီၣ်လၢကီၢ်ကျၢၢ်ခံတုၤလီၤလၢခံခိၣ်တုၤလီၤလၢခီၣ်စၢၤလါန့ၣ် နဝံသးဝါနၤ. ကဲဖုလံ လၢသးနါပှၢ် ဖးပျဲၢ်ဃးဒီးသးလၢသးနါပှၢ်န့ၣ် ဖုယသ့ၣ်ကဲဖုလံကိးဘိခီၣ်ထံး ဖုယသ့ၣ်ဆဲးလၢညါ ကၠူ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  ပှၤတပျ့ၤ တပျ့ၤတပျ့ၤ မ့ၢ်ဘီၣ်သိၣ်ကံၣ်ထီတဒု ဘီၣ်သိၣ်ကံၣ်လီၤတဒု မ့ၢ်ပလူဂီၤ မ့ၢ်ဟးနူမၤဂီၤသ့ၣ်ညါဘၣ်. နဖုယသ့ၣ်ဆဲးန့ၣ် တၢ်နွံမျိုးညါ နွံမျိုးတမျိုးဃီဒုး ပှၤဖးန့ၢ်ဝဲန့ၣ် ဆဲးဝဲဒၣ်န့ၣ် ဒီဒီနၤမုၢ်ဝါဆိဝါန့ၣ် ပှၤလၢနတဂၤဒုး တုၤလၢဒီဒီနၤမုၢ်ဝါလီၤဒုး ပှၤဖးပျဲၢ်ပျ့ၤလဲၤမးက့ၤလီၤ. တဘျီန့ၣ် ဖးပျဲၢ်တီၢ်လီၤတၢ်မံ ကမၣ်ဘၣ်သးန့ၣ် ဝံၤတဘျီန့ၣ် ဖုယသ့ၣ်န့ၣ် ကတဲာ်ကတီၤထီၣ်ဝဲတၢ်ဃဲဃဲဝံၤန့ၣ် နအိၣ်ခိးဝဲတုၤလၢမုၢ်ဝါထီၣ်မုၢ်ဝါမူနီၢ်တဘျီန့ၣ် ဖုယသ့ၣ်န့ၣ် အိၣ်ဘှံးအိၣ်သါဃဲ ဆ့ၣ်နီၤထ့သးရူ နီၢ်ထုကဖၣ်သးကမဲရူတၢ်အူတၢ်ပီဃဲ မုၢ်ဟဲထီၣ်ဖဲန့ၣ်တဘံယၤဖိဒီး မိၤဆိဖးဒိၣ်ဖးဂံၢ်သူဂၢၢ်ဒီးက့ၤလီၤ. ဝဲလၢဖးပျဲၢ်ဂၢၢ်ဒီးတဘျီန့ၣ် ဖှံတံၢ်ဒီး ပှၤစံၣ်ထီစံၣ်လီၤအါအါ တတူၢ်ဘၣ်တၢ်ဘှံးတၢ်သီ တတူၢ်ဘၣ်တၢ်ဘှံးတၢ်တီသးနီတစဲးဘၣ်နီၤ. ဖးပျဲၢ်န့ၣ် ပှၤလိၤကဖှံယီၢ်ဖှံခိၣ်ကဖီနၢ်ကဖီခိၣ်တပျီနၢ်တပျီန့ၣ် တဘျီန့ၣ် နၤ တၢ်ဖျဲၣ်ဖု အဝဲမၤတၢ်တဂီၤညါမ့ၢ်ပာ်အၢဒီး ဒီးမ့ၢ်သူၣ်ဖှံသးဖှံရၤလဲၣ် တတူၢ်ဘၣ်လၢစုတကါခီၣ်တကါနီစဲးလဲၣ်လဲၣ် နတၢ်အံၤ ဖုနတၢ်အံၤတကဘၢမၢ ဖုသ့ၣ်တၢ်တ နဖုလံဧၢ, ကဲ တမံၤဂ့ၤတမံၤဂ့ၤန့ၣ် နပအိၣ်ဘှံးအိၣ်သါဖဲတတဲာ်တတီၤဝံၤဒုး ပကဘၣ်က့ၤကဒါလီၤ. ဒီးတၢ်တဲအီၤဒီးဖု နတမံအီၤ နတဘၣ်သးမံအီၤ, ဒီးတၢ်တဲအီၤဖုလံ တၢ်မံဒီးပှၤမံလၢမုၢ်ခံမုၢ်နၤ နမ့ၢ်လၢပှၤမံလၢမုၢ်ဆီခီမံန့ၢ်ဝဲလၢတၢ်အံၤမုၢ်ပီဂီၤဒီးခဲအံၤဒီး ပက့ၤမံလၢဟံၣ်လၢဃီသၢ တဘျီန့ၣ် ကတဲာ်ကတီၤထီၣ်က့ၤဝဲလီၢ်ကျဲဃဲဃဲန့ၣ် ဖုသ့ၣ်န့ၣ် ပှၤ အဝဲထုကဖၣ်သးကမဲဒၣ် တၢ်တဲဝဲတၢ်လၢနဆဲးဒၣ်ရၢန့ၣ် မၤဒ်သိးလၢတၢ်သွၣ်ခိၣ်န့ၣ် မၤသးဆူၣ်တစဲးဖိနၤ. တဘျီန့ၣ် ဖုသ့ၣ်န့ၣ် ပှၤဖှံထံဖှံနိ ကမၤဂ့ၤမၤဝါတၢ်တစဲးဖိတမှဲဖိဝံၤတဘျီန့ၣ် ကဲဖုလံ အဝဲန့ၣ်ကၠီဖုဘီဘိနီၤ, နမ့ၢ်လၢဖးဂံၢ်သူဒုး ကရံးထီၣ်ဝဲထဲဒၣ်ခံဘၣ်ဘၣ်ဝံထီၣ်ဝဲတထၢၣ်ဖဲန့ၣ်တပၤတဖျၢၣ်န့ၣ်, အနဖုသ့ၣ်န့ၣ် ရူအတၢ်အူတၢ်ပီမ့ၢ်လၢဖးဂံၢ်သူန့ၣ် ဘံၣ်မဲာ်ကွံာ် သ့ၣ်ညါဝဲလံ, ဖုန့ၣ်ကမီၤတၢ်န့ၣ်, အတၢ်ဘျီန့ၣ် ပၢ်ပျဲၢ်ရူၢ်ထီၣ်တၢ်အူတၢ်ပီနံၤနူၤ နံၤနူၤနံၤနူၤ ထုကဖၣ်သးကမဲာ်တၢ်ဖဲန့ၣ်တဘျီဖိန့ၣ် ကလံၤန့ၣ်ဟဲအူထီၣ်ကဒီးထံၣ်န့ၣ် အူန့ၣ် ကလံၤန့ၣ်အူဒီးအူ အူဒီးအူနၤ အူ အူဖဲန့ၣ်တတီၤဖိဘျီန့ၣ် မိၤဆိဖးဒိၣ်ဖါကံၢ်သူန့ၣ်တူၢ်ဘၣ်ကဒီးဝဲလံ ဒ်သိးလၢ အခီၣ်ဒ့န့ၣ်တယီၢ်ဘၣ်ဟီၣ်ခိၣ်ခိၣ်ဘၣ်နၤဧၢ အီနၤဒ်သိးလၢကလံၤကၠီၣ်က့ၤ အဖုအသ့ၣ်တဖၣ်န့ၣ် ဘၣ်ဒီးပှၤတၢ်အူတၢ်ပီဖးဆူညါ ပှၤကညီလၢပှၤတဲဝဲသးမံညါလၢတပျးလီၤကံမဲာ်ဘၣ်မးနီၤ တၢ်သ့တၢ်ဘၣ်အိၣ်ဘၣ်ဆၣ်သနာ်က့န့ၣ် တလံလါကိးပသူဘၣ် ဖုအသ့ၣ်န့ၣ်မၤကစုအီၤကစုလီၤ ပှၤတၢ်ဘူၣ်မ့ၢ်အိၣ်တဂၤဒီးပှၤတိၢ်ဒီးဖုအသ့ၣ်လီၤ အဘျီန့ၣ် တဘျီဖိန့ၣ် အဝဲယီၢ်လီၤဘၣ်ဟီၣ်ခိၣ်န့ၣ် တဘျီဖိဖုအသ့ၣ်တၢ်ဖုလၢ ကၠီၣ်ဒီးမဲာ်တခီ ဖးပျဲၢ်ကၠီၣ်ဒီးမဲာ် တၢ်တုၤဝဲဒဲခီၣ်ထံးန့ၣ်သၢ တဘျီန့ၣ် အီနၤဝဲမၤန့ၢ်ဝဲဖိဆံးတယီၢ်ကလီကလီကလီန့ၣ် ကလီလီၤက့ၤဝဲအသရၣ်ဖုအသ့ၣ်န့ၣ်သၢ နတဘျီန့ၣ်မ့မ့ၢ်လၢဖုအသ့ၣ်န့ၣ် နဝဲသိၣ်သီလီၤဝဲဒၣ်မိၤဆိဖးဒိၣ်ဖါကံၢ်သူလၢ တၢ်ဂ့ၤတၢ်ဝါအကျိၤအကျဲန့ၣ် လၢတၢ်ဒုးတၢ်ထု လၢတၢ်ဂ့ၤအဝါန့ၣ် အဝဲသိၣ်လီၤသီလီၤဝဲမိၤဆိဖးဒိၣ်ဖါကံၢ်သူဃဲဃဲ ဒ်သိးလၢမိၤဆိဖးဒိၣ်ဖါကံၢ်သူဃီဒီး တမ့ၢ်လၢပှၤနူၤက့ၤဝါနၤက့ၤ အဃိန့ၣ်ဒီး ဖုအသ့ၣ်န့ၣ် အတၢ်အဲၣ်ဘၣ်ကဒီးလၢအလၢာ်က့ၤလီၤ. နဝံၤန့ၣ် ဖုအသ့ၣ်သိၣ်သီလီၤဃဲဃဲန့ၣ် တၢ်တဲအီၤကဲဖုလံဧၢ, တဘျီညါအံၤန့ၣ် တၢ်ကူၣ်ဘၣ်ကူၣ်သ့ တၢ်ဂ့ၤတၢ်ဝါလၢအိၣ်ဒီးဖု လၢဖုဟံးဃာ်ဖီဃာ်န့ၣ် ဖုဒုးဟ့ၣ်လီၤနၤလၢာ်လံ. အဃိန့ၣ်ဒီး တမံၤဂ့ၤတမံၤဂ့ၤ နမ့ၢ်ဘၣ်သးက့ၤလၢ နဒူလၢနတဝီ, နမ့ၢ်ဘၣ်သးက့ၤလၢနတၢ်လီၢ်တၢ်ကျဲန့ၣ် နက့ၤအီၤသ့လံ. ဖုကံ တဘျီညါဒုး မ့ၢ်ဘၣ်ဃးလၢပှၢ်ဖးဂီၤလၢ နတဲလၢပျၢၤလၢညါတဘ့ၣ်န့ၣ်ဒုး ဘၣ်ဒီးဒုးမၤနၤတန့ၢ်ညီညီလၢၤဘၣ် တၢ်တဲဖုကံ လိၣ်ဒၣ်လၢနကဘၣ်ကးကွဲးလီၤနသး, နကဘၣ်ကိးကွဲးလီၤနသးလီၤ. နကိးကွဲးလီၤနသးမ့ၢ်ဆူၣ်နကၠိ နကမီၤဒ့ဆူၣ်ထီၣ်လီၤ. အဃိန့ၣ် တၢ်ဂ့ၤတၢ်ဝါန့ၣ် ဖုဒုးဟ့ၣ်နၤလၢာ်လံ. တဘျီန့ၣ်ဃီဒၣ် အဝဲအိၣ်ဒီးအတၢ်လဲၤတၢ်က့ၤ ဒီးတၢ်တဲအီၤဒီးဖု, ယမ့ၢ်က့ၤဘျီဒုး နတၢ်န့ၣ်နအိၣ်နတကိးအိၣ်လၢၤဝဲလီၤ. တၢ်တဲဖုကံ ဘၣ်ကိၢ်ဘၣ်ဂီၤတၢ်လၢဖုဂီၢ်တဂ့ၤ, ဖုန့ၣ်ဃ့ထီကဒၢကဒၢလံ. အဃိန့ၣ် ကနၣ်လၢဖုကလုၢ်ဟီက့ၤ, က့ၤအိၣ်လၢနဒူနတဝီန့ၣ် နဘၣ်က့ၤကွၢ်ဒူကွၢ်တဝီကွၢ်ဒံးကွၢ်ဖိ န့ၣ် တဘျီန့ၣ်ဒီး အမိၤဆိဖးဒိၣ်ဖါဂံၢ်သူန့ၣ် အဝဲအိၣ်ဝဲဒီးဖုအသ့ၣ်ဖဲန့ၣ်ထီၣ်ဘးကဒီးသၢသီ, မုၢ်ဆ့ၣ်ဒီး ဝံထီၣ်က့ၤကျိဖိဝၣ်ဖိထၢၣ်ဖိမီၢ်ဖိဝံၤန့ၣ် ဖးပျဲၢ်ကလီၤလီၤဖုအသ့ၣ်ဒီး ဟဲက့ၤနၤ ဟဲက့ၤ ဟဲက့ၤ ဟဲက့ၤတကုာ်ဖိဒီး ကွၢ်လီၤခံ ကျဲတဘိလီၤမၢ် တၢ်လီၢ်တၢ်ကျဲဖဲန့ၣ်တရၢတၢ်လီၤမၢ်လၢကၠီနၤ, အတဘျီန့ၣ် မိၤဆိဖးဒိၣ်ဖါဂံၢ်သူနံၤဒီးကမူးကမူးဆိကမိၣ်လၢအသးပူၤ, ဘၣ်ဒီးတၢ်အံၤဒုးဖုအသ့ၣ်တပၢ်ဒုး ပှၤသ့ၣ်ညါဝဲလၢကဲတၢ်ဂ့ၤတၢ်ဝါအဃိဒုး ဒုးထံၣ်ယၤလီၤမၢ်, တၢ်အိၣ်မူဒုးဘၣ်ဂုာ်ကျဲးစၢးလၢတၢ်ဂ့ၤတၢ်ဝါလီၤ. တဘျီန့ၣ် နဖးပျဲၢ်န့ၣ် ဟဲက့ၤ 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 မ့ၢ်တဲလၢဖုန့ၣ် မ့ၢ်ပှဲၤနံၤကျဲပှဲၤသီကျဲပှဲၤနွံကျဲလဲၣ်သ့ၣ်ညါဘၣ်နၤ ဟဲက့ၤဝဲတုၤမ့ၢ်တၢ်အုးလၢဟံၣ်တဘျီန့ၣ် အတၢ်လီၤမၢ်ဖဲန့ၣ် နွံနံၤအတီၢ်ပူၤလီၤဒုး တၢ်တတံၢ်ခိၣ်သးခံဆူၣ်က့ၤဘၣ်, တၢ်လူၤခးဆူၣ်က့ၤဘၣ်, ခးဆူၣ်ခးမွဲလီၤခိၣ်ဖုရူနၢ်ဖုရူ ဖျါသးပှၢ်ဒီးဖးဒိၣ်ညါက့ၤနၤဧၢ, အတဘျီန့ၣ် ဟဲက့ၤတၢ်အုးလၢဒူဖိတဝီဖိန့ၣ် ဝဲပှၤဒူဖိတဝီဖိဒံးဒီး ဒီးဖျီဝဲဒိၣ်ဖု ပၢၢ်လၢလၢ နကဲမတဂၤလဲၣ် မိၤဆိဝဲဒၣ်န့ၣ် နမၤဒီးကျိဖးထီတကျိၤ, တၢ်တဲဒိၣ်ဖု သုကွၢ်နီၣ်ယၤတဘၣ်လၢၤ, မ်ဒ်သိးလၢမိၤဆိဖးဒိၣ်ဖါဂံၢ်သူန့ၣ် နအဝဲက့ၤဝဲလၢတဝီပူၤနာ်က့ ဝဲဖးပျဲၢ်နာ်က့ တၢ်လီၤတိၢ်လီၤဆီဘၣ်က့ၤ တၢ်နွံနံၤအတီၢ်ပူၤန့ၣ် ဟံၣ်သ့ၣ်ဃီသ့ၣ် တၢ်လီၢ်တၢ်ကျဲသ့ၣ် ပယီၤမးဖးဒိၣ်ညါက့ၤ တဘျီန့ၣ်ဒီး ပှၤဒူဖိတဝီဖိကွၢ်ဟု လီၤဒိၣ်ဖုန့ၣ်ကဲမတဂၤလီၤ. အလါ တၢ်တဲဒိၣ်ဖု သုကွၢ်မၤလီၤနံၤလီၤသးယါန့ၣ်တဂ့ၤသု, ယကဲမိၤဆိဖးဒိၣ်ဖါဂံၢ်သူဧါ, မိၤဆိဖးဒိၣ်ဖါဂံၢ်သူ, ပှၤဒူဖိတဝီဖိလဲၤကွၢ်ဒီး ဒီးဒိၣ်ဖု ဒီးနခးဆူၣ်ခးမွဲထီၣ်ပၢၢ်နတၢ်န့ၣ် ဖးန့ၢ်လီၤနတၢ်န့ၣ် နဟးထံၣ်နလီၤမၢ်စှၢၤဒီး ပၢၢ်နလီၤမၢ်တၢ်နွံနံၤဘျဲၣ်ညါမၢ်. တၢ်တဲဒိၣ်ဖုဟဲက့ၤလံတဘျီညါ အဝဲက့ၤဝဲတုၤလၢဒၢးန့ၣ်, အနက့ၤဝဲတုၤလၢဒၢးန့ၣ် အိၣ်အဖိအမါတရၢန့ၣ်, အမါန့ၣ်တၢ်ကွၢ်နီၣ်မးတဘၣ်လၢၤဘၣ်နၤဧၢ, လၢအဖိတရၢန့ၣ် တၢ်မုၣ်ကနီၤဖိသၣ်ခွါထီၣ်ပာ်လီၤဖးအိၣ်နီတနီၤလံ. ဝဲဒီးအမါထံၣ်ဒီးဒီးဖျီတၢ်တဲအီၤ ဒိၣ်ဖုနကဲမတဂၤလီၤ. တၢ်တဲဆဒိဂ့ၤ နတဲဆနီလဲၣ်, တၢ်အံၤနသးခိၣ်မ့ၢ်သးလီၤကဲ နကွၢ်နီၣ်ယၤတဘၣ်လၢၤ, ပှၤဖုပှၢ်နၤဟီဧါ, တၢ်တဲအီၤပှၤဖုပှၢ်ဝဲသ့ၣ်, တၢ်တဲအီၤပှၤဖုပှၢ် နလီၤမၢ်တုၤပသံထံၣ်ထံချီဆၢ, နလီၤမၢ်တုၤတၢ်နွံနံၤဘျဲၣ်ဆိကမိၣ်သးနံၣ်နမၤလၢသီဃီဒီး, ပှၤဖုပှၢ်ဧၢ, အဲၣ်ဒိးဖှူလဲၤလီၤက့ၤသးန့ၣ် နသုသ့ၣ်ဟံၣ်ဖိဃီဖိန့ၣ် ထံၣ်လီၤက့ၤသးပှဲၤဒီးတၢ်အဲၣ်တၢ်ကွံန့ၣ် ဒ်သိးလၢအမါန့ၣ်ကွၢ်ဝဲ မ့ၢ်ယဝၤတဘျီညါ ပှ့ၤလၢညါတကွ့လံဒီး ခဲခဲထံၣ်ကွ့လံဒီဒီတဂၤကိးဘိခီၣ်ထံးတုၤလၢခီၣ်မုၢ်ကၠီဒီး အမါတတဲပိာ်တဲအါဘၣ်, နီၢ်သ့ၣ်ညါဝဲလၢအဝၤန့ၣ် မ့ၢ်မၤတၢ်တမံၤဂ့ၤတမံၤဂ့ၤန့ၣ် အတၢ်မၤတၢ်လၢအဖှါအါဂၤအဂီၢ်ဒီး လၢအကဲဘျုးကဲဖှိၣ်လၢအဂ့ၤအဝါလီၤ. အဃိန့ၣ်ဒီး ဘၣ်သးမၤမတၤဒုမတၤဒုနာ်က့ အဖိအမါတတြီဘၣ်, တတဲပိာ်တဲအါကးက့ၤကးကူဘၣ်. အတဘျီန့ၣ် ပှၤတုၤလၢပှၤသ့ၣ်ညါဝဲလၢမိၤဆိဖးဒိၣ်ဖးဂံၢ်သူဟဲက့ၤန့ၣ် ပှၤသူၣ်ခုသးခုနၤ အဒ်သိးလၢတဝီသးပှၢ်ဒီး နတဘျီညါဒ်သးပှၢ်ဒီးဖးဒိၣ်လံ. အဘၣ်ဆၣ်သနာ်က့ဒုးဂံၢ်အိၣ်ဘါအိၣ်လီၤ. အသူၣ်ခုသးပှၢ်တရၢန့ၣ် အီၣ်တၢ်အီတၢ်သ့ၣ်တဒ်သိးဆိဆၢကတီၢ်ခဲဘၣ်. အဃိန့ၣ် နံၣ် 70 ဘျဲၣ် 80 နာ်က့ သးဖှံကၠီလီၤတၢ်တဲဝဲ. ဘျီန့ၣ် မိၤဆိဖးဒိၣ်ဖးဂံၢ်သူန့ၣ် ဖးပျဲၢ်ဟဲက့ၤအိၣ်ဘှံးအသးလၢဟံၣ်ဖဲန့ၣ်ကအိၣ်တနွံလဲၣ်. နဖးပျဲၢ်ကတီၤထီၣ်ကျိဖိဝၣ်ဖိနၤ, အဖိအမါကၠီဒီးတၢ်တဲအီၤဒီးဖျီၣ်ဝၣ်ဖုပှၢ်, နဟဲက့ၤအိၣ်ဘှံးအသးတနွံဒီးနတၢ်န့ၣ် နကအီၣ်ကဒီးပှၢ်လၢ်. တၢ်တဲအီၤပှၤမုၢ်ပှၢ်ဧၢ, ဖိမုၣ်သ့ၣ်ဖိခွါသ့ၣ်, ဟဲက့ၤလၢညါတဘျီဟဲက့ၤခီလီၤဧါ. နမ့မ့ၢ်တဘျီညါန့ၣ် ယကလဲၤဃုအီၣ်ဒၣ် ဒီးပှၤဖုပှၢ် နကလဲၤဃုအီၣ်ဒၣ်ဒီးလဲၤဂ့ၤဧါ. အဖိအမါကတဲာ်ကတီၤန့ၢ်အီၤ ဟုဘ့ၣ်ဟုသးတၢ်အီၣ်တၢ်အီ, မိၤဆိဖးဒိၣ်ဖးဂံၢ်သူ နကနၣ်မုၢ်ဆ့ၣ်ဒီးဖးပျဲၢ်အီၣ်ဝံဒီးကျိ လဲၤဝံနၤ, လဲၤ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 ထီၣ်လၢပှၢ်မုၢ်သီထိလၢနတပၤန့ၣ်, အဝဲလဲၤထီၣ်တုၤလၢတၢ်ပျိၢ်ခိၣ်န့ၣ် ကွၢ်ကၠိလီၤလၢ လၤကီလၢ်န့ၣ်, မိၤဆိဖးဒိၣ်ဖးဂံၢ်သူတဲထီၣ်ဝဲ ပှၤတဘ့ၣ်ဒုး မၤဝဲတထံၣ် လၢညါယဟဲတဘျီခံဘျီဒုး တဘၣ် ပှၤတနၢၤနၤဘၣ် တဘျီညါမၤမၤမၤတထံၣ်, အတၢ်တဲဝဲပှၤဖဲန့ၣ်အိၣ်က့ၤ တဘ့ၣ်ခံဘ့ၣ် ဒ်သိးလၢမိၤဆိဖးဒိၣ်ဖးဂံၢ်သူန့ၣ် လၢအခီၣ်ထံးခီၣ်ဘိကဲမိၤဆိနီၤ အဒုးယံာ်ဒီး မိၤဆိဖးဒိၣ်ဖးဂံၢ်သူနာ်က့ တဟးလၢပှၢ်ကိးဘ့ၣ်ဒဲးယံာ်ဘၣ်. နပှၤတဘ့ၣ်ဘ့ၣ်လၢအဝဲမၤဝဲမ့ၢ်တန့ၢ်ဘၣ်န့ၣ် အဝဲကွၢ်ဝဲတဘျါက့ၤလီၤ. တၢ်မ့ၢ်သးပှၤအိၣ်တဘ့ၣ်လၢအဝဲမၤဝဲတန့ၢ်ဘၣ် ခဲအဝဲဟဲကဒါက့ၤ ဖးပျဲၢ်ဟဲဟဲဟဲတုၤလီၤဒုး ကွၢ်ဒီးတဘျီညါဒုးမၤ, နကနၣ်ဖးပျဲၢ်ယီၢ်လီၤပှၢ်တဘ့ၣ်နၤပူၤန့ၣ် တၢ်ဃ့တၢ်လၢထံကစၢ်ကီၢ်ကစၢ်ဘၣ်နၤဧၢ, ပှၤဖးန့ၢ် တဘျီန့ၣ် လဲၤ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 တိၢ်ဝဲလၢသ့ၣ်ဖးဒိၣ်တခိၣ်န့ၣ် ကွၢ်ဝဲအီၤ သ့ၣ်တခိၣ်အံၤဒ်လၢညါယဟဲဘၣ်ယံာ်မုၢ်, ဟဲ တၢ်မံၤဂ့ၤတမံၤဂ့ၤ သ့ၣ်တခိၣ်အံၤ ဘၣ်ထီၣ်တ့ဒဲဖိကၠီ, မိၤဆိဖးဒိၣ်ဖးဂံၢ်သူထီၣ်တ့ဝဲဒဲဖိကၠီ ဃဲ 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 တ့ထီၣ်ဒဲဖိကၠီဝံၤလံဧါ ဝံၤလံန့ၣ် ဒၢးပာ်ထံဒၢးပာ်နိဖဲန့ၣ်ခံကပီၤလၢနၤဂီၢ်, တဘျီန့ၣ် မိၤဆိဖးဒိၣ်ဖးဂံၢ်သူန့ၣ် ပှၤမၤအီၣ်မၤအီအီၣ်မ့ၤအီထံဝံၤန့ၣ် ဒွးဝဲဒ်မ့ၢ်တဘျီညါ တမ့ၢ်လၢဟဲခးအီၣ်တၢ်ဒံးဘၣ်, ကဟဲစဲက့ၤဝဲခူကစၢ်ကီၢ်ကစၢ်ဖဲအံၤမ့ၢ်ဝံၤမး, ဖးပျဲၢ်ကခးအီၣ်တၢ်လၢခံ, ပှၤတဘ့ၣ်နာ်က့အမံၤဟူက့ၤ, မိၤဆိဖးဒိၣ်ဖးဂံၢ်သူဃီဒီး ဟဲစ့ဝဲတန့ၢ်နီတဘျီဒံးဘၣ်. အဃိန့ၣ် ဖးပျဲၢ်ကဟဲမၤဝံၤမၤတဲာ်ဝဲဒံး နကနၣ်မုၢ်ခံလီၤတုၤန့ၣ် ဖးပျဲၢ်ထီၣ်လၢသ့ၣ်ခံန့ၣ် သ့ၣ်ခီၣ်ထံးန့ၣ် တဆါလီၤဆံးမုၢ်ဆံးကွီၤတၢ်နီတမံၤဘၣ်. အမိၤဆိဖးဒိၣ်ဖးဂံၢ်သူထီၣ်တုၤလၢသ့ၣ်ခံဝံၤန့ၣ် အဝဲန့ၣ် ကွၢ်ဒၣ်ကျိ ဆဲးကွၢ်ကျိအဝဲဃဲဃဲ လိာ်ချံ ဘျါအံၣ်စရံဖိ ကးဘီအိၣ်ခဲလၢာ်လီၤ. တတီၤဖိဒီး နကနၣ်မုၢ်ခံလီၤပီတုၤ လၢအယံၤန့ၣ်တၢ်ဟဲသိးဖြီဖြး ဖြီဖြး ဖြီဖြး ဒ်သိးပှၤဟးယီၢ်ဃီဘ့ၣ်ဘီခိၣ်သီန့ၣ် တၢ်တဲဝဲတၢ်လၢဃီဘ့ၣ်ဘီခိၣ်န့ၣ် နယီၢ်သီဒိၣ်မ့ၢ်န့ၣ်သ့ၣ်လၢခိၣ်နၤဧၢ, ဒ်သိးလၢပဖိသၣ်လၢညါခါ ပလဲၤဖဲးတၢ်လၢဖိၣ်ဃဲလူၢ် ပလဲၤဖဲးခုးလၢဖိၣ်ဃဲလူၢ်ပိာ်ပပာ်ခံန့ၣ်နီၤ ပဘၣ်လဲၤတၢ်ပၢၤခိၣ်တရၢန့ၣ် တၢ်တဲဝဲဒီးဝၣ်တရၢန့ၣ် ဒီးဃီဘ့ၣ်ဘီနီၤ, အဝဲနယီၢ်ဒ်သိးညါ ကွၢ်ကွၢ် နယီၢ်ဘၣ်တထံၣ်ထံၣ် ဘၣ်ကူနခီၣ်ဒ့ မၤတဂ့ၤ ဃီဘ့ၣ်ဘီနာ်က့ ဖးန့ၢ်လီၤ. အဃိန့ၣ် တၢ်ဟဲယီၢ်ဝဲဒၣ် ဝၣ်အဘီၣ်တရၢန့ၣ်နီၤ ဃီဘ့ၣ်ဘီန့ၣ် ဟဲသိးညါမး ဖြီဖြး ဖြီဖြးန့ၣ် တၢ်ဟဲဘူးထီၣ် ဘူးထီၣ်တုၤလၢသ့ၣ်ခီၣ်ထံးန့ၣ် မိၤဆိဖးဒိၣ်ဖးဂံၢ်သူကွၢ်လီၤဝဲ ထံၣ်လၢတၢ်ပိာ်ခွါဖိတဂၤ အထံၣ်လၢတၢ်ပိာ်ခွါဖိန့ၣ် အတၢ်ကွၢ်အီၤတဘျီတဘျီန့ၣ် မဲာ်သၣ်ချံလဲၤညါမးဂီၤဂီၤ ပှၢ်ကၠိနၢပှၢ်နၢပှၢ် နၢလၢဘီၣ်သိၣ်ကၠိနၤဧၢ, မိၤဆိဖးဒိၣ်ဖးဂံၢ်သူကွၢ်လီၤဝဲ မၤမၤမၤတထံၣ်, တဘျီန့ၣ် တၢ်ပိာ်ခွါဖိန့ၣ် ဟးဆှၣ်ဝ့ၤဆှၣ်ဝီၤတၢ် ဟဲဖူလဲၤတၢ်သ့ၣ်ဖဲန့ၣ်တခိၣ်န့ၣ် တထံၣ်ခံထံၣ်ဝဲန့ၣ်, အၢ ဖါတံၢ်, အၢ ဖါတံၢ်ဧၢ, အၢ ဖါတံၢ် နမၤမတၤဒ်လၢသ့ၣ်ခံလဲၣ်, ဟဲက့ၤလီၤအီၣ်တဘျုးတၢ်ယါလၢသ့ၣ်ခီၣ်ထံးလၢယဲၢ်, ပမ့ၢ်နသဲမုၢ်သဲသးပာ်နီၤ ဖျၢၣ်ယၤဒီးတၢ်ဖါတံၢ် မိၤဆိဖးဒိၣ်ဖးဂံၢ်သူအဃဲ တဲ တဲတဘျီဖိဒီး, အၢ ဖါတံၢ်, ပှၤ နဟဲဃုအီၣ်ဃုအီတၢ်အံၤ တၢ်ဘူးထီၣ်ဘူးလီၤလၢပတၢ်လီၢ်တၢ်ကျဲ, တၢ်တဲဖါတံၢ်, တမံၤဂ့ၤတမံၤဂ့ၤဒီး တဘျီန့ၣ် အဝဲပတုာ်ရီၣ်, မိဆိဖးဒိၣ်ဖးဂံၢ်သူကနၣ်ဝဲအဝၤရၢထံၣ်လံနၤဧၢ, သုသ့ၣ်ခံန့ၣ်ခံဂၤန့ၣ် ဟဲတၢ်အုးလၢသ့ၣ်ခီၣ်ထံးဖူလဲၤဝဲသ့ၣ်ဘျးဘျးဘျးန့ၣ်, အိၣ်ဒိၣ်ဖု, အိၣ်ဒိၣ်ဖု, လ့လ့လ့ ယဖိခွါအံၤန့ၣ် မ့ၢ်နမၤယၤယၤ တဲယၤတထံၣ်, အမိဆိဖးဒိၣ်ဖးဂံၢ်သူသဲဘၣ်နၤ, တဘျီန့ၣ် သုသ့ၣ်ဒီဒိၣ်ဖုဖဲန့ၣ်ခံဂၤန့ၣ် ကွၢ်တၢ်ဒီဒိၣ်ဖုဧၢ, တၢ်မၤဒီးမၤကိၢ်မၤဆါဒီးမၤ, ကွၢ်ဖဲအသ့တၢ်မ့ၢ်တၢ်ဒီး ယဖိခွါခိၣ်သးဃံတဘှံးပရၣ်ပူၤမးတဆူဒီး နဲမၤဆၢယီၤဘုဒီး, ဒိၣ်ဖုဧၢ နမၤက့ၤကလဲၣ်, တၢ်ဝဲဒုး နဘၣ်လဲၤစံၣ်ညီၣ်နၤလၢတဝီသးပှၢ်အိၣ်လီၤ, တၢ်တဲဒိၣ်ဖုဧၢ, နဟဲလၢပတၢ်လီၢ်တၢ်ကျဲနမၤသံဒီးပဒံၣ်ဖိယဲၢ်, အတဘျီန့ၣ် မိဆိဖးဒိၣ်ဖးဂံၢ်သူနာ်က့ ပှၤဖးပျဲၢ်ကိၢ်လူရၢယနၤဧၢ, ဟ့ၣ်တၢ်တရီအံၤဖဲလဲၣ်နၤ, ဆိကမိၣ်ကခီလၢဖးတံၢ်တၢ်တမ့ၢ်လၢသးပှၢ်တဒုန့ၣ်မး တမံၤဂ့ၤတမံၤဂ့ၤဒၣ်ဝဲ, မိဆိဖးဒိၣ်ဖးဂံၢ်သူကွၢ်လီၤ တၢ်တဲဒိၣ်ဖု, နဖိဒၣ်နၢ်က့ၤဒီး ပှၤတဲအီၤ မုၢ်ခံမုၢ်ဟါန့ၣ် အိၣ်လၢလီၢ်လၢကျဲ, ဟဲမၤဘူၣ်ဘံဘူစၢၤသၢဒီးယၤတဂ့ၤ ဘၣ်သးဟဲ, တဲတန့ၢ်သိၣ်တန့ၢ်သီတန့ၢ်လီၤဒီး အခိၣ်သးဃံကဘၣ်ဖျိဝဲ, ဒီးနသုခံဂၤနာ်က့ဒီး, ယတအဲၣ်ဒိးမၤသုတၢ်နီတမံၤဘၣ် ယဟဲအံၤလၢတၢ်ဖးတံၢ်အဂီၢ် သုနၢ်ဟူဧါ, အဃိန့ၣ်ဒီး, မၤကွၢ်မၤကွၢ်နီၤ, ကိးထီၣ်တၢ်လၢကထီၣ်သ့ၣ်တဂ့ၤ မ့ၢ်သုထီၣ်သ့ၣ်ကး အလီၤသုဒီးမ့ၢ်ဖိ, ဒီးဘျါအ့ၣ်ဒီးလိာ်ချံဒၣ်ဟီ, သုသ့ၣ်ခံန့ၣ်ခံဂၤကွၢ်လီၤမဲာ် တၢ်တဲဒိၣ်ဖုနဒူရၣ်လံ, ဒီးဒူတဒူစးကွၢ်သၢ, တၢ်ဘၣ်ဖိန့ၣ် သုသ့ၣ်ခံန့ၣ်ခံဂၤန့ၣ် ပကွၢ်လီၤမဲာ်ပအ့ၣ် ဟ့ၣ်နၤဒိၣ်ဖုဧၢ, ထီၣ်တထံၣ်ပှၤတဂၤ, တဘျီန့ၣ် ဟဲထီၣ်နၤဧၢ, ဟဲထီၣ်န့ၣ် ပှ့ၤဖီကီၢ်သ့ၣ်ကပၤန့ၣ် သီၣ်ဃီဃာ်, ဃီဃာ်န့ၣ် ကနၣ်ဘ့ၣ်တဃဲမးကလီၤ, မိဆိဖးဒိၣ်ဖးဂံၢ်သူန့ၣ် အ့ၣ် နထံချီဆၢ, အိၣ်ဂီၢ်လီၤကျိတီတီတဂၤဃီလၢအဖိခွါသံလၢဟဲဟီၣ်ကီၢ်ဖှါတဂၤန့ၣ်, မၤသးဖျါစဲတစဲးဖိ, မိဆိဖးဒိၣ်ဖးဂံၢ်သူဂီၢ်လီၤတီတီဖဲမဲာ်ပာ်ခိၣ်ဒီးမဲာ်ပာ်ခိၣ်န့ၣ် နလိၤလံဧါ, လၢလိၤတထံၣ်န့ၣ်, ဖးဂံၢ်သူဖးလီၤတထံၣ်န့ၣ် ကလီၤပာ်ဒီးကဒီးဖဲန့ၣ်တထံၣ်လံနၤဧၢနၤ, ဒီးတုၤလၢကျီပာ်ဒီးထံၣ်ဃီန့ၣ်, ဘျါအ့ၣ်န့ၣ်ခုၣ်လံလူဝါကလၢ်ပာ်ဖဲန့ၣ် ပၢ နကွၢ်ဒီးဂ့ၤ ကွၢ်တၢ်ဖျါနီတမံၤလိာ် လီၤတပီၢ်ညါ ရီဘၣ် လၢသ့ၣ်ခီၣ်ထံးန့ၣ် ကိးဖးဝဲန့ၣ်, ပှၤကူပှၤကညီကလုၢ်နီတဘျီဝဲလဲၤဘီၣ်သိၣ်ကလုၢ်န့ၣ်, ဝဲတဘျီတဒုန့ၣ်, နလၢဝဲဟဲထီၣ်ဝဲတဒုန့ၣ် လၢသ့ၣ်တီၤလိၤလံဧါ, နတဒုန့ၣ်ကနၣ်တဘျီဘျီ ယဒိၣ်ဖုလီၤတဲာ်ဖးပျဲၢ်အိၣ်လၢသ့ၣ်ခံတခွ့လၢညါကၠိ, အတၢ်ဝဲတၢ်ခွဲလီၤဝံၤန့ၣ်, နဒွးဒုမ့ၢ်ပှၤတဂၤဒုတမ့ၢ်ဒ်သိးလၢညါလၢပျၢၤလၢၤဘၣ်နီၤ, တိကမီၤဆူၣ်ရၣ်လဲၣ် တဘျီန့ၣ် အဝဲအ့ၣ်တီဝံၤဒီးဝဲဒၣ်လၢတဒုန့ၣ် နလိၣ်ထီၣ်ဝဲသးန့ၣ် ဘီၣ်သိၣ်ဖးကြဲးဖဲန့ၣ်ခံဒု, အဝဲအ့ၣ်တီဝံၤဝဲအသကိးဝဲတဒုန့ၣ်, နဘၣ်ဒီးကက့ၤယူၤဝဲဧါဒီး, မိဆိဖးဒိၣ်ဖးဂံၢ်သူန့ၣ် အ့ၣ်ဟ့ၣ်စံၣ်နီတစဲးတဂ့ၤသုခံဒုအံၤန့ၣ်, ဖးပျဲၢ်တၢ်အံၤလီၤကဒီးကျိဃဲ, ဃဲဃဲဃဲ, တၢ်အံၤလီၤကဒီးလိာ်ချံဘျါအ့ၣ်ဃဲဃဲဝံၤန့ၣ်, နပှၢ်ရူဒီးကဒီးတၢ်အူတၢ်ပီန့ၣ် နံၤနူၤနံၤနူၤနံၤနူၤ အအိၣ်လၢမ့ၢ်န့ၣ်ကျိပျီခိၣ်ထီန့ၣ် အူဖှါ အူဖှါအူဖှါသၢထံၣ်ဝံၤန့ၣ်, နဖးပျဲၢ်အိၣ်လီၤကျိန့ၣ်, စံၣ်နီတစဲးတဂ့ၤ, တပျဲစံၣ်သုနီတဒုဘၣ်. အလၢန့ၣ်တဒုန့ၣ် ပှၢ်နပအ့ၣ်ယူၤထီၣ်တၢ်တခီခီလၢဒိၣ်တခီခီလၢဃၢက့ၤ, မ့မ့ၢ်လၢန့ၣ်တဒုဒု ပှၢ်တၢ်တဲဝဲငွဲၣ်လူၢ် သဝံၣ်လီၤပှီၤယုၤနကွၢ်ဒီးကပြုၢ်ပာ် တၢ်လၢဘီၣ်သိၣ်နာ်က့န့ၣ် အသွံၣ်န့ၣ်ဂီၤယလီၤ တၢ်တဲဝဲ. အဃိန့ၣ် ဝဲ အဝဲတဒုန့ၣ် စံၣ်တွံၢ်တွံၢ်န့ၣ် ကတလၢလီၤ. မိၤဆိဖးဒိၣ်ဖးဂံၢ်သူဂီၢ်ဒုး မိၤဆိလီၢ်လံဧါ, နစံၣ်ယၤတပူၤဘၣ်န့ၣ်, ဖးပျဲၢ်ဂီၢ်ဟီၣ်ကျိတီတီဖဲန့ၣ် ပှၤကပၤဒီးပှၤကပၤန့ၣ် မိၤဆိဖးဒိၣ်ဖးဂံၢ်သူခွဲးလီၤတထံၣ်န့ၣ် ကလီၤပာ်ဒီးကဒီးဖဲန့ၣ်တထံၣ်လံနၤဧၢနၤ. ဒီးတုၤလၢကလီၤပာ်ဒီးဖဲန့ၣ်ထံၣ်ဃီန့ၣ်, ဘျါအ့ၣ်န့ၣ်ခုၣ်လံလူဝဲဖဲန့ၣ်နကွၢ်ဒီးဂ့ၤ, မ့မ့ၢ်လၢန့ၣ်တဒုန့ၣ် ပၢ ပှၤငွဲၣ်လူၤကိးဖးစံၣ်တဲၤတဲာ်ခီဖဲန့ၣ် ကိးဖးဖဲန့ၣ်ချုးတထံၣ်ဒီးခံထံၣ်န့ၣ် ရံးလီၤမၤဘၣ်အူန့ၣ်, တၢ်တဲဝဲအခီဖဲန့ၣ်တဘံၣ်အဖိတပသံ, ဝဲဖဲန့ၣ်ခဲလၢာ်ခဲဆ့ မဲာ်ဘံၣ်ခီညိၣ်ခံဒုဒဲးန့ၣ်, မိၤဆိဖးဒိၣ်ဖးဂံၢ်သူကွၢ်လီၤ, နတဘျီညါဒုး ဖးန့ၢ်လံ ကွၢ်လိာ်သးဒုး ပှၤကွၢ်လိာ်သးန့ၣ် ပှၤဖးန့ၢ်က့ၤနၤ, အမနုၤဃိလဲၣ် မိၤဆိဖးဒိၣ်ဖးဂံၢ်သူန့ၣ် လၢညါအဝဲဟဲဘၣ်လၢ တၢ်လီၢ်တၢ်ကျဲတရၢန့ၣ်နီၤ တၢ်တဲအဂ့ၢ်အကျိၤခဲလၢာ်ဘၣ်. ကစၢ်ဃီန့ၣ်တဲလိာ်သးန့ၣ် အပှၤဟဲလၢညါဒုး ဘၣ်ကုၢ်ဖးန့ၢ်ဒီး တဘျီညါဒုး ဖှံကၠီမီၤလဲၣ်, မၤမၤမၤတထံၣ်, တဘျီန့ၣ် မိၤဆိဖးဒိၣ်ဖးဂံၢ်သူန့ၣ် အဝဲခီကဒီးတၢ်န့ၣ်, ခီ ခီဒီးခဲမ့ၢ်ကတုၤလၢ ဖးဖီမုၢ်တကွၢ်လါတဘျီန့ၣ်, ပှၤတၢ်တဲဝဲန့ၣ် အဝဲကနၣ်လီၤဝဲအကစၢ်န့ၣ်, နကသးန့ၣ် အသးန့ၣ်ဟူညါမး ထံထံ ထံထံ ထံထံနၤဧၢ, အဝဲနၢ်ဟူတုၤလၢအကစၢ်ကသး, တုၤလၢအကစၢ်န့ၣ် အသးဟူ ကသးထီၣ်ကသးလီၤသီၣ်န့ၣ် နဘၣ်ဃးလၢတၢ်ဘှ့ၣ်ဒုး ဘှ့ၣ်ဝဲသ့တမီၢ်န့ၣ်ယလီၤ. မိၤဆိဖးဒိၣ်ဖးဂံၢ်သူန့ၣ်သ့ဘၣ်, ခီတၢ်ဖဲန့ၣ်တတီၤဖိန့ၣ်လၢ အယံၤန့ၣ်တၢ်ဟဲဖြဲဖြါ ဖြဲဖြါ, တၢ်ဟဲသီၣ်ဒီးတခါနၤဧၢ, ပှၤမိၤဆိဖးဒိၣ်ဖးဂံၢ်သူန့ၣ် အဝဲတ့ၢ်လီၤကျိချံပှၤသးလိာ်ချံန့ၣ် တဘျီန့ၣ် အဝဲမၤဝဲလၢလိာ်ချံလၢအအိၣ်ဒီးအသးသမူနၤဧၢ နမၤဆူၣ်ထီၣ်ဝဲဒၣ်အဂံၢ်န့ၣ်, တ့ၢ်လီၤကဒီးဝဲဘျါအံၤဒုးတၢ်တဲဝဲ, အဝဲခးဝဲလၢမုၢ်ကၢၢ်မုၢ်ကၢၢ်န့ၣ် မၤဖဲန့ၣ်စုမုၢ်ခံဒူသၢဒူလီၤ. တဘျီညါမၤဝဲစုမုၢ်နွံဒူန့ၣ် လီၤကျိပျီဖးဖီန့ၣ်, မိၤဆိဖးဒိၣ်ဖးဂံၢ်သူန့ၣ်ခီ ခီတၢ်ဖဲန့ၣ်, အတၢ်ခိၣ်ပာ်ဒီးန့ၣ် နပာ်အၢၣ်ဒီးလၢဖုသးပှၢ်တဘိန့ၣ်, ဖုသးပှၢ်တဘိန့ၣ် ပျိၢ်သကူ ဒီးဘီနၢ်ထီၣ်တဘိ ခိၣ်သးဃံဆူၣ်န့ၣ် အိၣ်လၢမုၢ်နံၤဘိမုၢ်ထီၣ်ဘိတလီၤဆီဒီးဖးကျိခိၣ်က့ၤဘၣ်, ခိၣ်သးဃံဆူၣ်ဝါဝါန့ၣ် မၤသးနကွၢ်ကၢ်ယဲကၢ်ယီၤန့ၣ်, ဟဲတုၤန့ၣ်, ဖိခွါ တၢ်လံၤဧၢ, ပှၤမၢသုခီၣ်ထံခီၣ်ကီၢ်ခီၣ်ဟံၣ်ခီၣ်ဃီဒီး လၢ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 ထံချီဆၢဧၢ, ထံချီဆၢဧၢ, တၢ်မနုၤမၤဆူၣ်မၤကၤက့ၤသုကဲလဲၣ်, ဘၣ်သးထံၣ်လၢအမိၢ်ပှၢ်လၢ်ရ့, အ့လ့လ့, ဖိသ့ၣ်လံၤသ့ၣ်ဧၢ, ဖုသးပှၢ်န့ၣ် ပဟီၣ်ကိးဖှါဝဲန့ၣ်, နတဘျီန့ၣ်, မိၤဆိဖးဒိၣ်ဖးဂံၢ်သူကွၢ်လီၤဒ်နၤ Nice to meet you, တီတကနၣ်တဘျီညါဒုးသူၣ်ဟုသးဟုဒိၣ်မးလီၤ. မိၤဆိဖးဒိၣ်ဖးဂံၢ်သူန့ၣ် ကွၢ်ဆါမဲာ်သံဝဲနၤတဘျီန့ၣ်, ဖးပျဲၢ်ကွၢ်ဒီး ဝဲဖု, လၢန့ၣ်ဖုသးပှၢ်တဘိန့ၣ် အဝဲဖးအုၣ်အီၣ်ထီၣ်ခိၣ်မးနၤဧၢ, မ့ၢ်တဂၤလီၤ တၢ်တဲဖုနကွၢ်နၤယၤတဘၣ်လၢၤ, မိၤဆိဖးဒိၣ်ဖးဂံၢ်သူဝဲ, တၢ်လီၤကဒီးသီတဘျီလံမ့ၢ်, မိၤဆိဖးဒိၣ်ဖးဂံၢ်သူ, ထံချီဆၢဖိ, တၢ်မၤဝဲနတၢ်မၤ, ဘၣ်လဲၣ်ဖု, တၢ်မၤဝဲန့ၣ်ယတၢ်မၤလီၤ, ဘၣ်မၤဝဲသ့ နလၢညါခီၣ်ထံးခီၣ်ဘိခါနအီၣ်တုၤအီၣ်ကလီၤပှၤဒူဖိပှၤတဝီဖိပှၤဃူအီၣ်ဃာ်ဒီး ဖဲနအီၣ်သံအီၣ်ဟါမၢ်က့ၤအီၤ, တၢ်အုးလၢယဟဲက့ၤ ယဘၣ်စ့နၤတဘျီဘျီခံဘျီဘျီစ့တနံၣ်နီတဘျီ, တဘျီညါဒ်ယကမၤလီၤတၢ်အိၣ်က့ၤဒီးနမျိုးဒံး တၢ်တဲအီၤဖု, အိၣ်ဒံးဧါနဖိနလံၤန့ၣ်, မ့ၢ်အိၣ်ဒီးပျၢ်ထီၣ်, ပျၢ်ထီၣ်နီၤလၢဒိပိာ်မုၣ်ဂ့ၤနီၤတဂၤခံဂၤ, ယကမၤမံၤနၤထံ, ထံချီဆၢဖိ, နၤကဒီးလၢမၤနီၤ, တဘျီညါဒ် ယပျဲပူၤနၤနီတစဲးလၢၤဘၣ် ဖုသးပှၢ်တဘိန့ၣ် ပာ်ကဒူးကတ့ဒီးထံအီၤန့ၣ်, မိၤဆိဖးဒိၣ်ဖးဂံၢ်သူန့ၣ် ဂီၢ်လီၤကျိတီတီခံန့ၣ် မဲာ်ပာ်ခိၣ်ဒီးမဲာ်ပာ်ခိၣ်န့ၣ် မိၤဆိဖးဒိၣ်ဖးဂံၢ်သူခိၣ်ဝဲလီၤတထံၣ်န့ၣ်, ကလီၤပာ်အိၣ်ဒီးဖဲန့ၣ်တထံၣ်လံနၤဧၢနၤ ဒီးတုၤလၢကလီၤပာ်အိၣ်ဒီးထံဃီန့ၣ်, ဖုသးပှၢ်န့ၣ် ပာ်ကိးဖးတထံၣ်န့ၣ် ပှဲၤသီၣ်လီၤကလၢၤမးလၢပှၢ်တဘ့ၣ်နၢ်ပူၤန့ၣ်, မိၤဆိဖးဒိၣ်ဖးဂံၢ်သူတူၢ်တံၢ်မးနၢ်ပူၤက့ၤလီၤ. ပှၤကိးန့ၣ်ဆါမးလၢနၢ်ကလ့န့ၣ်, မိၤဆိဖးဒိၣ်ဖးဂံၢ်သူဒုးဆိကမိၣ်ဝဲ မ့ၢ်ဖုသးပှၢ်တဘိဒုးကဘၣ်သံ, နီတဘျီဝဲလဲၣ် လၢန့ၣ်အတၢ်ဟဲတၢ်အုးလၢသ့ၣ်ခီဒ်န့ၣ်, မိၤဆိဖးဒိၣ်ဖးဂံၢ်သူဖးအုၣ်မးဆၢဖုနၤကွၢ်လၢ ယူၤလီၤမၤထိၣ်ဘၣ်ဒံကြီ, ဖုသးပှၢ်တဂၤယခးလၢကျိတၢ်သံမ့ၢ်လဲၣ်, ဖုသးပှၢ်နၤကွၢ်ဒီး, နခးယၤလၢကျိန့ၣ် ယတပျံၤဘၣ်, မၤထံ, အဝဲတၢ်ရၤအုးဒံးပသံဝဲသ့ၣ်တခိၣ်န့ၣ် အဝဲတၢ်ရၤအုးတထံၣ်န့ၣ်, နတၢ်တဲဝဲဂံၢ်ဆိဝဲတဆိဝဲဒီးအၢ နတၢ်ရၤအုးဝဲဖဲန့ၣ်ခံထံၣ်ဒီးသၢထံၣ်န့ၣ်, သ့ၣ်ခိၣ်န့ၣ်လီၤကၢ်မူသူန့ၣ်, သ့ၣ်တခိၣ်န့ၣ်လီၤကၢ်န့ၣ် မိၤဆိဖးဒိၣ်ဖးဂံၢ်သူတၢ်ခိးဝဲထံၣ်န့ၣ် မၤတကဲးလၢခီၣ်ကတလံၤယါ, အကျိအဝၤထၢၣ်အမိၢ်ဖျီက့ၤလၢကၠီ, ဖးအုၣ်သးပှၢ်န့ၣ် တၢ်တဲဝဲဒီးတၢ်လၢခူကစၢ်ကီၢ်ကစၢ်ဒုး နတၢ်ကယဲၢ်မ့ၢ်ပှၢ်ပူၤန့ၣ်, အဖိအလံၤဒုးကအိၣ်ဝဲဒီးဘီၣ်သိၣ်ဝံဘီၣ်သိၣ်နါတနီၤတဲပြဲၢ်တနီၤပီတဃာ်တနီၤ တၢ်မဲာ်သးမ့မ့ၢ်လၢဖုသးပှၢ်တဘိန့ၣ် အဝဲလိၣ်ထီၣ်သးလၢပှၤသးပှၢ်တဘိန့ၣ်နကွၢ်ဒုး အဂံၢ်တအိၣ်ဘါတအိၣ်ကၢ်သံကၢ်အဲၣ်နီတဘျီဝဲလဲၣ် တၢ်ရၤအုၣ်ထံပသံဝဲသ့ၣ်ကၢ်ဒီခိၣ်ဒုး မိၤဆိဖးဒိၣ်ဖးဂံၢ်သူပှဲၤ ဃုပလၢၢ်ခွံခွါက့ၤအကျိတဘၣ်ဒီး ဖုလံ, ဖီကျိနီတကဲးတဂ့ၤ, ဖးအုၣ်သးပှၢ်န့ၣ် ဟဲက့ၤညါကီၢ်ငါ ကီၢ်ငါကီၢ်ငါဟဲက့ၤကနီညါမးဖး, မိၤဆိဖးဒိၣ်ဖးဃံသူပှဲၤတၢ်ကနိကါလံ, နကါကနိဒီးကါကနိ ကါကနိခံခိၣ်ဘံဘူန့ၣ် ပှဲၤဖးပျဲၢ်စၢၤကါညါ မိၤဆိဖးဒိၣ်ဖးဃံသူန့ၣ် ဖျိးမးသၢကမီၤလွံၢ်ကမီၤန့ၣ်, အဒီးဖုလံ, နပံနချၢတၢ်လဲၤတဘျီညါအံၤ, မိၤဆိဖးဒိၣ်ဖးဃံသူကသံၣ်ထီၣ်ဒ်န့ၣ်, နကွၢ်မးလိၤန့ၣ် ပှဲၤတၢ်တဲဝဲကသူထဲညါမးသူ သူသူန့ၣ် တဘျီန့ၣ်ဒီး, မိၤဆိဖးဒိၣ်ဖးဃံသူပှံၢ်တၢ်ပကိးဖးဒီး, ဟဲလီၤ, ကနိကါလံ, သ့ၣ်ဘျ့ဝၣ်ဘျ့ သ့ၣ်ကၤဝၣ်ကၤတဲဘၣ်ဒီး သ့ၣ်သ့ၣ်ကၤတဲဘၣ်ဒီးဝၣ်ဝၣ်ကၤန့ၣ် နတပျ့ၤ, တပျ့ၤတပျ့ၤပှၤနခံခးအိၣ်ဒီးခံခူခံခူခံခူထုးပသံဝဲဒီး နတတဲဝဲအမုၢ်ဘူးကဝါနီၤ, အိ ဖုသးပှၢ်တဘိန့ၣ် ကတၢၢ်နီၤ, ဒီးဖျဲၣ်, တၢ်လံ, မုၢ်ဒ့ဝါန့ၣ်ဂံၢ်ဒ့ဆူၣ်ဒ်လဲၣ်, ပှၤဝဲမၤဒၢၣ်ဝဲ မိၤဆိဖးဒိၣ်ဖးဃံသူနာ်က့ ဖးဃံသူတဘၣ်နီတမံၤဘၣ်နီၤ, အဝဲနတုၤလၢမုၢ်ဘူးကဝါလီၤဒုး ပှၤလၢန့ၣ်ထံကစၢ်ကီၢ်ကစၢ်ဒီးဒုးန့ၣ် ပရံမဲာ်န့ၣ် မိၤဆိဖးဒိၣ်ဖးဃံသူန့ၣ် ပျဲကံၣ်နၤနီတစဲးဘၣ် လၢကးကံၣ်န့ၣ် မိၤဆိဖးဒိၣ်ဖးဃံသူလူညိပှၤထးအုး, တၢ်အုးလၢမုၢ်ဝါတဘျီန့ၣ်, နတၢ်တဲဝဲထံကစၢ်ကီၢ်ကစၢ်န့ၣ် ကယၤဂံၢ်ယၤဘါလီၤကၢ်န့ၣ်, မိၤဆိဖးဒိၣ်ဖးဃံသူဘၣ်အီၤဒ်န့ၣ်, ကိာ်ဘိန့ၣ်သီၣ်ညါမး ခရီ, ခိၣ်သးခံက့ၤဝဲကလၢချၢဃံန့ၣ်, ကိာ်ဘိကၢ်တူၢ်န့ၣ်, မိၤဆိဖးဒိၣ်ခးပယိၤထးအုးန့ၣ် ခိၣ်သးခံဖျီတပူၤကစၢ်ဖျီတပူၤန့ၣ်, သံဝဲဖဲန့ၣ်မုၢ်ကဆူန့ၣ်, မိၤဆိဖးဒိၣ်ဖးဃံသူလဲၤန့ၢ်က့ၤဝဲကျိအကျိဒီးအိၣ်လ့ၣ်ဒီးလဲၤဃုလၢတၢ်လၢန့ၣ်လဲၤဃုဘၣ်ဝဲလဲၣ်, ဖးပျဲၢ်အတၢ်အံၤလီၤက့ၤလိာ်ချံဘျါအံၤစရံဖိဃဲဃဲဝံၤန့ၣ်, နလဲၤကွၢ်ဝဲအုး တၢ်ကပၤဖဲန့ၣ် ဘီၣ်သိၣ်ဖးတံၢ်ဖဲန့ၣ်ခံဒု, ဒီးဘီၣ်သိၣ်လိၣ်ဘီဘိတဒုနၤဧၢ, ပှၤပှၤပှၤ, တၢ်မံၤဂ့ၤတမံၤဂ့ၤ ဘီၣ်သိၣ်တရၢ ကကမၢပှၤတဝီဖိစ့က့ၤဝဲလၢခံဧါ, တဘျီန့ၣ် ဖးပျဲၢ်န့ၣ် တၢ်အံၤလီၤက့ၤလိာ်ချံဘၣ်ဃးလၢ မုၢ်ဆ့ၣ်မုၢ်ဂီၤလီၤ, တမၤလၢၤဝဲလၢ တၢ်အူတၢ်ပီလၢအသးသမူလၢၤဘၣ်. တဘျီန့ၣ် မိၤဆိဖးဒိၣ်ဖးဃံသူန့ၣ်ဝဲဟးဆှၢတၢ်နၤ, ဟးဆှၢတၢ်ယၤခီ, ယၤခီယၤခီန့ၣ် ပှၤန့ၣ် အဝဲလဲၤယံၤထီၣ်ယံၤထီၣ်လၢပှၤယီၤပူၤတကဲန့ၣ် အဝဲလဲၤတိၢ်ဝဲလၢမီပူၤတပူၤန့ၣ် အကွၢ်ဝဲမီပူၤတပူၤန့ၣ် အတၢ်ဝဲနၤဟးကစီၤတၢ် ကယီကယီယါန့ၣ် ဆၣ်ဖိကီၢ်ဖိတနၢဘၣ်ကၠိယံၤဘၣ် အဂၤတမံၤန့ၣ် အကစၢ်န့ၣ် ဒီတဒၢလိာ်သးက့ၤ တဘျီန့ၣ် အဖးပျဲၢ်လဲၤကွၢ်ကၠိဒၣ် ထံၣ်ဝဲလၢတၢ်ဃီဖးဒိၣ်ဖဲန့ၣ်ဒုနၤ, တၢ်ဖးဖးတံၢ်ဖဲန့ၣ်ဒုနၤ, တၢ်ဖးဖဲန့ၣ်ဒုန့ၣ် ဖးဒိၣ်ညါနၤဧၢ, ပှၤ မိၤဆိဖးဒိၣ်ဖးဃံသူကွၢ်ဝဲဘၣ်ပိာ်ဘၣ်ပိာ်, တၢ်တဒုဒုကနၣ်နၤ ပှၤတဘၣ်ဃးလၢတၢ်ဖးဒီးပှၤတအီၣ်ဘၣ်ဝဲညါလၢၤဘၣ်ဖးယံၤနၤဧၢ ဒူပူၤတဝီပူၤန့ၣ်, တဘျီန့ၣ် နမိၤဆိဖးဒိၣ်ဖးဃံသူန့ၣ် ဂီၢ်အကျိလံ, ဆံးဝဲတတီၤ ဖဲန့ၣ်ခိၣ်သးဃံဒီးခိၣ်သးဃံန့ၣ်, ဒွးလၢမ့ၢ်ခးလၢကပိာ်ကပၤဒုတၢ်စံၣ်ဖျဲးသးသ့မးနီၤ, အမ့ၢ်ယါဝဲလၢခိၣ်သးဃံဘျီဃီဒု ကျဲကတၢၢ်ဟုသးလၢာ်လီၤ. အတဘျီန့ၣ် ဖးပျဲၢ်ဆံးဝဲလံ လိၤလံဧါ, လၢလိၤတထံၣ်န့ၣ်, မိၤဆိဖးဒိၣ်ဖးဃံသူခိးဝဲလီၤတထံၣ်န့ၣ် တၢ်ပာ်ကလီပာ်အိၣ်ဒီးဖဲန့ၣ်တထံၣ်လံနၤဧၢနၤ. ဒီးတုၤလၢကျိပာ်အိၣ်ဒီးဖဲန့ၣ်ထံၣ်ဃီန့ၣ်, တၢ်ဖးဖးတၢ်အံၤဖဲန့ၣ်ဒုန့ၣ် ပာ်ကီၤဖးဒီးဝဲလၢကလုၢ်ပှၢ်သံတထံၣ်န့ၣ်, ဝံၤနရံးလီၤမးဖဲန့ၣ်ဘၣ်အိၣ် အိၣ်မ့ၢ်ဘၣ်ဃးလၢတၢ်ဃိဒ်သိးလၢတၢ်ဂုၤအဂၤတရၢန့ၣ် ပှဲၤတၢ်ထံၣ်န့ၣ် လီၤမၢ်စှၢနၤ ပှၤလၢတဒုန့ၣ်, တဲတဲမၤခီဖဲန့ၣ် ခံထံၣ်ဒီးသၢထံၣ်န့ၣ်, အိၣ်ညါမးဘှ့ၣ်တုၤယုၢ်, မိၤဆိဖးဒိၣ်ဖးဂံၢ်သူကွၢ်ဒီး, နမၤသးဒ်လီၤနဒွးဘၣ်, တၢ်ဒုဒုဘၣ်လီၤ. တဘျီန့ၣ် ဖးပျဲၢ်လဲၤဃီၤဝဲဖြးဖြးတၢ်အံၤလီၤဝဲကျိချံပှၤသးဃဲဃဲဝံၤန့ၣ်, ဝံၤဘၣ်ဆဲးဒီးကျိလၢချၢဃံဝံၤန့ၣ် ပှၤဖးပျဲၢ်ပာ်ဒီးဝဲတၢ်ဖးတဒုန့ၣ်လၢဖံဘၣ်ခိၣ်န့ၣ် ဖြိန့ၣ်, တၢ်ဖးတဒုန့ၣ် ဖးဒိၣ်ဖိညါအဘၣ်နၤနၤပှၤပှၤမုၢ်ဆ့ၣ်မုၢ်ဂီၤပယီၤန့ၢ်ဝဲလဲၣ်. အဖးပျဲၢ်ဝံထီၣ်ဝဲဒီးအနၢၤတြၢ်ဖဲန့ၣ်ထံၣ်န့ၣ် နလဲၤမၤဖှံန့ၣ်, အဖးပျဲၢ်က့ၤစ့ၢ်လီၤနၤတဘျီန့ၣ် ပှၤနဝဲက့ၤဒီးက့ၤက့ၤ, က့ၤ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 န့ၣ် ပှၤတသ့ၣ်ညါတၢ်ဘှံးတၢ်တီၤသးဘၣ်. တၢ်တဲဝဲဘၣ်ဃးလၢကသံၣ်ကသီတရၢန့ၣ်, ပှၤတၢ်တဲဝဲနဒ့လီၤဘှံးနၤဝဲဂ့ၤနၤဒ့ဆူၣ်နၤဧၢ နဃိနကပၢၤဒ့လီၤနၤဝဲဂ့ၤနၤဒ့မုၢ်နၤ, အဃိန့ၣ်ဒီးကပၢၤလီၤန့ၣ် ဖးပျဲၢ်က့ၤညါဖြးဖြးဖြး တသ့ၣ်ညါအီထံအီနိတၢ်ဘှံးတၢ်တီၤသး, တသ့ၣ်ညါတၢ်ဘှံးသးဘၣ်စ့နၤတပျ့ၤတပျ့ၤန့ၣ် အမုၢ်ဘၣ်လီၤဖဲန့ၣ် လူၤဆ့ၣ်မၤဆ့ၣ်က့ၤဝဲတုၤသဝီ လၢသဝီပူၤန့ၣ်, ဖးပျဲၢ်က့ၤတၢ်အုးလၢသဝီပူၤန့ၣ် ဆိကမိၣ်ထံဒီး ကစၢ်, ကဟဲလၢညါဒီးပှၢ်တဘ့ၣ်န့ၣ် ဘၣ်ဟဲဒီဒီနံၤမုၢ် ဟဲက့ၤဒံး ချ့သဒံးဖိလဲၣ်နတၢ်အံၤ, နလီၤတိၢ်လီၤဆီတၢ်လံ, ဆိကမိၣ်ထံၣ်ဒီးယၤခီယၤခီနံၤဒီးကမူၤသ့ၣ်ညါဝဲ ဘၣ်ဃးလၢတၢ်ဂ့ၤတၢ်ဝါအိၣ်လၢအပူၤန့ၣ်, ဟဲကဲတၢ်အုးလၢဒၢးခီၣ်ထံးန့ၣ် ကးအုးလီၤဝဲလၢအထံတလီၢ်ခံပရီ, အဝဲလုၢ်ထံလုၢ်နိမၤကဆှဲကဆှီသးဝံၤက့ၤဒီးပာ်ဝဲထၢၣ်ဖိမီၢ်ဖိဝဲန့ၣ်, အ့ ပှၤမုၢ်ပှၢ် နလဲၤကိးဖါတံၢ်တဝီသးပှၢ်ဒံး, မ့ၢ်ဟဲကူအီၣ်ကါအီၤဟဲမၤတၢ်ဖးဒံးဒံး, နဖိအမါန့ၣ် ပစံၣ်လီၤလဲၤကိးဝဲတဝီသးပှၢ် တဝီသးပှၢ်ဟဲ, ပှၤပိာ်ကဲဒီးမ့ၣ်အူဝါဒူဖိတဝီဖိန့ၣ်ဃူက့ၤလီၤ. တနီၤနီၤန့ၣ်သ့ၣ်ညါဝဲလၢမိၤဆိဖးဒိၣ်ဖါဂံၢ်သူဟဲက့ၤခးအီၣ်တၢ်န့ၣ်န့ၣ်, အန့ၣ်ဒၣ်ဝဲက့ၤ ဘၣ်ဃးလၢဟုဘ့ၣ်ဟုသးတၢ်အီၣ်တၢ်အီ, ကျိၣ်ဖိစ့ဖိအသ့ၣ်ညါဘၣ် နမ့ၢ်အီၣ်ဘၣ်ဝဲတကပၤဒီးဝံၤလီၤမးနီၤ တဘျီန့ၣ်, တဂုၤအီၤဒၣ်ဘၣ် သုသ့ၣ်န့ၣ်, အီၣ်တဘျီန့ၣ် ဒ်သိးလၢတဝီသးပှၢ်န့ၣ် ပှၤတၢ်တ, အီၣ်တၢ်ဖိဒိၣ် အနၤတကဘၢဒံးမးနီၤ, နဃုအီၣ်ဃာ်အီၣ်တၢ်ဘၣ်ဒ်လၢညါပူၤကွံာ်အသိး ပှၤမ့ၢ်ဘၣ်လၢညါဘီၣ်ခါတစဲးဖိဒီး နဖါတံၢ်ကပီၤကွၢ်နခံဒီး, ခဲခဲအံၤတၢ်ပှၤတမီၤမီၤအံၤဘျီဒီး, ခါထီၣ်ခါလီၤခီၣ်တကဲလၢၤ, ပှၤမၤအီၣ်မၤအီဖဲန့ၣ်ဃဲၤဃဲၤဝံၤန့ၣ် ပှၤဝဲဒူဖိတဝီဖိန့ၣ်, ဒၢးတဖျၢၣ်န့ၣ် အီၣ်ဝဲတကပၤဖိတဂၤတကပၤဖိနီၤ တဝီဒီးဖးဒိၣ်ဖိတဖျၢၣ်ညါက့ၤ, ဘၣ်ဆၣ်သနာ်က့ဒီး မ့မ့ၢ်လၢကစၢ်ဃုအီၣ်ဃာ်အီၣ်တၢ်သ့တနီၤန့ၣ်ခီဒီး တဟံးအီၣ်ဝဲက့ၤဘၣ်, အသုသ့ၣ်န့ၣ်တၢ်တခီခီ လၢအဲၣ်လီၤကွံလိာ်သးဒီး, မ့မ့ၢ်လၢဃုအီၣ်ဃာ်အီၣ်တၢ်တသ့ဘၣ်ဒီးနၢ်ပၢၢ်လိာ်သး, အီၣ်ဝဲဂၤပၢၤဂၤပၢၤဒီးနီၤ တဝီတဖျၢၣ်န့ၣ် အီၣ်ဝဲလၢာ်လီၤ. အမိၤဆိဖးဒိၣ်ဖါဂံၢ်သူကစၢ်ဒီးအီၣ်ဘၣ်ဝဲခံကပၤသၢကပၤဂီၢ်, တဘျီန့ၣ်, နပှၤဟဲက့ၤအိၣ်ကဒီးလၢအဒူအတဝီန့ၣ်, အဝဲန့ၣ်ဟဲက့ၤအိၣ်ကဒီးဝဲဖဲန့ၣ်တနံၤဝံၤတနံၤ တသီဝံၤတသီ တနွံဝံၤတနွံန့ၣ် အိၣ်ဝဲဖဲန့ၣ်ကထီၣ်ဘးခံနွံဘျဲၣ်ဘျဲၣ်န့ၣ် တၢ်တနံၤန့ၣ်ဘၣ်လၢ အတၢ်ဖံးတၢ်မၤလၢခုးလၢသံဒိၣ်ဘၣ်နၤဧၢ, အဂၤတမံၤခီဒီး အဖိအမါန့ၣ်န့ၣ် ဘၣ်ဃးလၢဟုဘ့ၣ်ဟုသးဒုးအီၣ်ဘၣ်ဝဲလၢလၢလီၤလီၤလီၤ. အတဘျီန့ၣ် မိၤဆိဖးဒိၣ်ဖါဂံၢ်သူန့ၣ် ဖှူလီၤခးဆူၣ်ဖးဖျဲးဆိကမိၣ်တၢ်နၤဧၢ, နပှၢ်ဒုး တမ့ၢ်ထဲန့ၣ်ပှၢ်တဘ့ၣ်ဘၣ် ကဘၣ်အိၣ်တဘ့ၣ် အဝဲဆိကမိၣ်ဆိကမိၣ် အဝဲနီၣ်ဘၣ်ဝဲပှၢ်အိၣ်တဘ့ၣ်နၤဧၢ, တၢ်တဲဝဲအဝဲနီၣ်ဘၣ်ဝဲပှၢ်အိၣ်တဘ့ၣ်န့ၣ်, ပှၢ်တဘ့ၣ်န့ၣ်, နအတၢ်အိၣ်လၢတမ့ၢ်လၢဘီၣ်သိၣ်ဝံဘီၣ်သိၣ်နါဘၣ်ပှၢ်တဘ့ၣ်န့ၣ်, အတၢ်အိၣ်လၢတၢ်ဝံတၢ်နါတဲပြဲၢ်ပီၤတဃာ်နၤဧၢ, အတၢ်အိၣ်လၢတၢ်ဝံတၢ်နါတခီ, မိၤဆိဖးဒိၣ်ဖါဂံၢ်သူနီၣ်ဘၣ်ဝဲအီၤ, ပှၢ်ဒုးအိၣ်တဘ့ၣ်ဒံးမ့ၢ်, ပှၢ်တဘ့ၣ်န့ၣ် မၤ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 , ကကလဲၤနၤတထံၣ်, မိၤဆိဖးဒိၣ်ဖါဂံၢ်သူန့ၣ်တဲကျၢၤကဒီးအမါလံ, ပှၤမုၢ်ဝါ, တမံၤဂ့ၤတမံၤဂ့ၤဒုး, ခဲမုၢ်ဆ့ၣ်ဧါ ခဲတဆ့ၣ်ဧါဒ် ကကလဲၤကဒီးလၢပှၢ်ပူၤနီၤ, ဒီးသ့ၣ်ညါပှၤဖုပှၢ်, ဘၣ်လိၣ်ဘၣ်လီဒီမတၤလီၤ, မၤပာ်န့ၢ်အနီၤ မ့ၢ်ဃ့နီၤတစှၤခံစှၤ မ့ၢ်တိၢ်ပံာ်နီၤခံဘ့ၣ်သၢဘ့ၣ်, ဒီးဟုသးနီၤသၢတလီၤလွံၢ်တလီၤ ကကလဲၤအိၣ်ဖဲတသီဧါခံသီဧါဖဲန့ၣ်လီၤ. မိၤဆိဖးဒိၣ်ဖါဂံၢ်ဆူၣ်အီၣ်တၢ်ဆူၣ်ပျံၤဧါမ့ၢ်ဧါ, အီၣ်ဒၣ်ဒုလါကၤအဂီၢ်ဒီး အဒုလါကၤတဒုနာ်က့အီၣ်တၢ်ဖးန့ၣ်အံၤလီၤ. အဃိန့ၣ်ဒီး, ပှၤ, နမါန့ၣ်ကတဲာ်ကတီၤန့ၢ်အီၤတၢ်အီၣ်န့ၣ်, မိၤဆိဖးဒိၣ်ဖါဂံၢ်သူန့ၣ်, ဟးအိၣ်ကိးဝဲအပှၤဒူၣ်ဖိထၢဖိအဒူဖိတဝီဖိနၤဧၢ, ဖဲန့ၣ် တၢ်ခွဲးတၢ်ယာ်အခါန့ၣ်, ဝဲနၤပှၤဒူဖိတဝီဖိန့ၣ် တၢ်တဲဝဲပှၤအဲၣ်ဘၣ်ကွံဘၣ်အီၤ ပှၤယူးယီၣ်ပာ်ကဲအီၤန့ၣ်, ဒ်လၢညါပူၤကွံာ်အသိးန့ၣ်, အဘၣ်မနုၤဃိလဲၣ် အကစၢ်န့ၣ် အိၣ်ဝဲလၢတၢ်သူၣ်ဂ့ၤသးဝါအပူၤ, လၢတၢ်အဲၣ်တၢ်ကွံပှၤခိၣ်ပှၤဃၢၤဒီး, ဒ်သိးလၢ ဟးအိၣ်ကိးဝဲပှၤဒူဖိပှၤတဝီဖိန့ၣ်, ပှၤပှၤတနီၤနီၤန့ၣ်, တၢ်တဲအီၤအၢဒိၣ်ဖု, ပှၤနလီၤမၢ်တုၤပသံတၢ်နွံနံၤဘျဲၣ်ဘျဲၣ်အတီၢ်ပူၤဒုး, သးသယုၢ်ဘၣ်နၤဖးဒိၣ်က့ၤလီၤ, တၢ်တဲအီၤဒိၣ်ဖုဧၢ, ပှၤတဘျီညါဒုး အၢ တၢ်တဲအီၤဒိၣ်ဖု, နဟူအီၣ်ဃာ်တၢ်ဒုး, နဘၣ်တၢ်ဒုး, ဆၣ်ဖိကီၢ်ဖိဒုးကပီၤဒီးတစဲးဖိဝဲ, ဘၣ်မနုၤဃိလဲၣ် တၢ်လၢအပူၤကွံာ်ယဲၢ်နံၣ်ဃုနံၣ်အတီၢ်ပူၤန့ၣ် ပှၤမိၤဆိဒုးအိၣ်ဒုးအိၣ်နၤ, ဘၣ်ဆၣ်သနာ်က့န့ၣ် တဟးယံာ်ယံာ်ဒ်သိးနၤဘၣ်နၤဧၢ, နဲန့ၣ်နမ့ၢ်ဟးန့ၣ် အါလၢနလီၤမၢ်ခံသီသၢသီ, လွံၢ်သီအါကတၢၢ်တနွံန့ၣ်, အသုသ့ၣ်ဒီး, လဲၤခးအီၣ်တၢ်ဆူၣ်ကတၢၢ် လဲၤမံခီကလီတသီ, မုၢ်ဆ့ၣ်ဒီးဟဲက့ၤ, ဟးဖဲန့ၣ်အဘူးအဘူးလီၤ, အဃိန့ၣ်တၢ်တဲအီၤဒိၣ်ဖုဧၢ နဟးဃုအီၣ်ဃာ်ဒီး, နန့ၢ်အီၤတၢ်မဲာ်အါဒီးသးပ့ၤနီၣ်ကီပှၢ်တဂ့ၤအီၤ, မိၤဆိဖးဒိၣ်ဖါဂံၢ်သူတဲအီၤ, တၢ်တဲအီၤဒိၣ်ဖုသ့ၣ်ဒိၣ်မုၢ်ပှၢ်သ့ၣ်, တလိၣ်သုဘၣ်ကိၢ်ဘၣ်ဂီၤတၢ်နီတမံၤဘၣ်, ယဟးဃုအီၣ်ဃာ်တၢ်လၢခူပူၤပှၢ်ပူၤန့ၣ် တမ့ၢ်လၢယကအီၣ်တဂၤအဂီၢ်ဘၣ်, ယဃုအီၣ်ဃာ်လၢယကအီၣ်ဒီဒၢအဂီၢ်လီၤ. တဘျီန့ၣ်, အဝဲန့ၣ်ဟးအိၣ်သကိးအိၣ်သကိးဒီးပှၤညီန့ၣ်, မ့ၢ်တိၢ်ဘၣ်လၢပှၤဆူးပှၤဆါတၢ်အတဝီဒုတဝီဖးဒိၣ်ဖျၢၣ်ညါက့မးနီၤ, အတဘျီန့ၣ်, အဝဲဟးအိၣ်သကိးပှၤညီမ့ၢ်တိၢ်ဒ်သိးလၢ, ပှၤဆူးပှၤဆါက့သ့ၣ်န့ၣ်, မိၤဆိဖးဒိၣ်ဖါဂံၢ်သူန့ၣ် မၤန့ၢ်ဝဲထံအူထံပီလီၤဒ်န့ၣ်, ဒုးအီပှၤကညီ, ဒ်သိးပှၤခိၣ်ဆါနၢ်ဆါခိၣ်ထီၣ်မဲာ်မူ, အမိၤဆိဖးဒိၣ်ဖါဂံၢ်သူန့ၣ် တၢ်တဲဝဲဒီဒီတနံၤဒီဒီတဟါဖဲန့ၣ်, တုၤလၢမုၢ်ဆ့ၣ်ထီၣ်န့ၣ်, ဟးအိၣ်တကိးဝဲပှၤဒူဖိတဝီန့ၣ်, ဝါမးဖဲန့ၣ်တဝီကံလီၤ. တဘျီန့ၣ် အမါဒုးကတဲာ်ကတီၤန့ၢ်အီၤတၢ်ဝံၤန့ၣ်, ကဲ တၢ်တဲအီၤပှၤဖုပှၢ်ဧၢ, အန့ၣ် နလဲၤအီၤဒီး ကွၢ်လီၤနသးဂ့ၤဂ့ၤအီၤ, အဃိန့ၣ်ဒီး နလဲၤဒီးနကပူၤဖျဲးတၢ်ခဲလၢာ်ခဲဆ့. အဝဲဒုးသးခုဝဲဒိၣ်ကတၢၢ် န့ၢ်ဘၣ်ဖိမါလၢအတၢ်နၢ်ပၢၢ်အီၤ, လၢအတၢ်ကဟုဘံၣ်ကယာ်ဘၢအီၤ, လၢအတၢ်အဲၣ်တၢ်ကွံအီၤ, လၢအတၢ်သ့ၣ်ညါအီၤ, အဃိန့ၣ် မိၤဆိဖးဒိၣ်ဖးဂံၢ်သူန့ၣ် ဟးလၢခူပူၤပှၢ်ပူၤန့ၣ် တၢ်ပီတအိၣ်နီတဘျီဘၣ်, အါလၢသူၣ်ဆူၣ်သးဆူၣ်မးလီၤ. တၢ်တဘျီန့ၣ် တၢ်တဲဝဲတကတီၢ်န့ၣ် နအိၣ်တုၤလၢအသီတနံၤန့ၣ်သု, အိၣ်ဘှံးဖဲန့ၣ်တသီကဒီးမးနီၤ. တဘျီန့ၣ် မိၤဆိဖးဒိၣ်ဖးဂံၢ်သူန့ၣ် ပှၤဝံထီၣ်ကဒီးဝဲကျိဖိဝၣ်ဖိထၢၣ်ဖိမီၢ်ဖိန့ၣ်, နတဘျီန့ၣ် အဝဲလဲၤဝဲ တချုးလၢစံၣ်လီၤဘၣ်န့ၣ် တဲဝဲအမါန့ၣ်, ကဲပှၤမုၣ်ပှၢ်ဧၢ, ဒ်နဖိနဖိနလံၤတရၢန့ၣ် ကွၢ်မူနီၤနီၤ, တဘၣ်တဲမၢလဲၤပၠးပိာ်ကၠိယၤနီတဂၤတဂ့ၤ. ယကလဲၤတၢ်လၢခူပူၤပှၢ်ပူၤတဘျီအံၤန့ၣ်, ယကလီၤမၢ်နၤခံသီသၢသီအါကတၢၢ်မး, လွံၢ်သီအါကတၢၢ်, မ့ၢ်ဝံၤမးန့ၣ် ယကဟဲက့ၤလီၤ. အဃိန့ၣ်ဒီး တမံၤဂ့ၤတမံၤဂ့ၤ တၢ်တဲအီၤပှၤမုၣ်ပှၢ်, ကွၢ်နဖိနလံၤန့ၣ်မ့ၢ်ဂ့ၤ, နဖိနလံၤတရၢန့ၣ်တဲအီၤလၢ တဘၣ်လဲၤပိာ်ကၠိယၤလၢပှၢ်ပူၤနီတဂၤတဂ့ၤ. ဒီးတၢ်တဲကဒီးဝဲမိၤဆိဖးဒိၣ်ဖးဂံၢ်သူန့ၣ် အဝဲကလဲၤလၢပှၢ်ပူၤန့ၣ် တဲလၢလဲၤလၢပှၢ်ပူၤလီၤ. တၢ်မ့ၢ်သးမ့ၢ်ပှၢ်ဖဲလဲၣ်တဘ့ၣ်ဖဲလဲၣ်တဘ့ၣ်ခီဒုး တတဲပျးနၤအဖိအမါဘၣ်. တၢ်န့ၣ်တလီၤဆီဒီးမိၤဆိကီၢ်သးဝးက့ၤဘၣ်နီၤ. တၢ်မ့ၢ်သးခီဒုးမိၤဆိကီၢ်သးဝးန့ၣ် အဝဲဟးန့ၣ်တတဲအဖိအမါတနီတမံၤဘၣ် ဟးကစု. မ့မ့ၢ်လၢမိၤဆိဖးဒိၣ်ဖးဂံၢ်သူန့ၣ် တဲအဖိအမါ ဘၣ်ဆၣ်နာ်က့န့ၣ် ပှၢ်န့ၣ်ဖဲလဲၣ်တဘ့ၣ်ဖဲလဲၣ်တဘ့ၣ်န့ၣ် အဝဲတတဲပျးအဖိအမါဘၣ်. တဘျီန့ၣ်ဖါပျဲၢ်စံၣ်လီၤဒီးလဲၤဝဲလၢတဝီသးပှၢ်ဒၢးန့ၣ်, နလဲၤတုၤလၢတဝီသးပှၢ်ဒၢးန့ၣ် ကိးဝဲဖါတံၢ်, ဝဲဖါတံၢ်တဝီသးပှၢ်, မတဂၤလီၤလၢဂီၤလၢသီန့ၣ်, တၢ်တဲအီၤနဖိဒိၣ်မိၤဆိဖးဒိၣ်ဖးဂံၢ်သူဝဲ, ဖိဒိၣ်မိၤဆိဖးဂံၢ်သူဧါ, ဟဲထီၣ်လၢဒၢးပူၤလၢသၢဖု, ဖိဒိၣ် မိၤဆိဖးဒိၣ်ဖးဂံၢ်သူလဲၤထီၣ်တုၤန့ၣ် တၢ်တဲအီၤဒီးဖျီၣ်, ဖိဒိၣ်နမၤဒီးကျိဒီးဝၣ်နကလဲၤအီၣ်ပှၤဟးတၢ်လၢဂီၤခီဂီၤနီၢ်ကုာ်, တၢ်တဲအီၤဖါတံၢ်, ဘၣ်လဲၤတၢ်တစဲးဖိညါဧၢ, အဃိန့ၣ်ဒီး ဘၣ်မၤလၢဂီၤနီၢ်ကုာ်ဝဲ, ကဲတၢ်တဲအီၤဖါတံၢ်ဧၢ, အဒုးယကလဲၤလီၤမၢ်ကဒီးနီၤ စှၤသီ, ခံသီ သၢသီ အါကတၢၢ်န့ၣ် လွံၢ်သီယဲၢ်သီလီၤ, အါကတၢၢ်န့ၣ်တနွံလီၤ တၢ်တဲအီၤဖါတံၢ်, ဒီးတမံၤဂ့ၤတမံၤဂ့ၤ, ဒီးယကလဲၤဃုအီၣ်ဃးဒီးနီၤ ဒီးအိၣ်လၢဟံၣ်လၢဃီဒီးနီၤ, ပှၤမ့ၢ်ဟဲကိးယၤ ပှၤမ့ၢ်လိၣ်ဘၣ်တၢ်မၤစၢၤ လၢတဝီအဂၤမ့ၢ်ဂ့ၤ တမံၤဂ့ၤတမံၤဂ့ၤန့ၣ်, နအိၣ်ခိးတုၤယဟဲက့ၤအီၤ, တမ့ၢ်လၢယကဟးလီၤလဲၤဘၣ်, တဒ်သိးလၢညါလၢၤဘၣ် ယလဲၤတၢ်ချ့လီၤ, ကၠိဒီးယတၢ်လဲၤတၢ်က့ၤတၢ်ဂ့ၢ်တၢ်ကျိၤတစဲးဝဲဖိ, အဃိန့ၣ်ဒီး ယကဘၣ်လဲၤမၤဝံၤမၤတဲာ်က့ၤ, ဒီးတမံၤဂ့ၤတမံၤဂ့ၤဒီး, တၢ်တဲအီၤဖါတံၢ်တဝီသးပှၢ်ဧၢ ဒီးကွၢ်ထွဲလီၤနတၢ်အိၣ်ဆူၣ်အိၣ်ချ့က့ၤ, တဘျီန့ၣ် နတၢ်တဲဝဲမိၤဆိဖးဒိၣ်ဖးဂံၢ်သူန့ၣ် အဝဲဟဲန့ၣ်လၢတဝီသးပှၢ်အအိၣ်န့ၣ် ဟဲကၠီၣ်န့ၢ်တဝီသးပှၢ်ဒ်သိးလၢကသံၣ်ကသီသ့ၣ်ဂံၢ်ဝးကဲသ့ၣ်န့ၣ် ဟဲကၠီၣ်ဝဲက့ၤ, ကဲတၢ်တဲအီၤဖါတံၢ်, အန့ၣ်ယဟဲကၠီၣ်နၤသ့ၣ်ဂံၢ်ဝးကဲတရၢ, ယဲန့ၣ်ယဟးလၢခူပူၤပှၢ်ပူၤတမ့ၢ်ဟးကလီကလီက့ၤဘၣ်, ဟးဃုဒီးသ့ၣ်ဂံၢ်ဝးဘိအိၣ်က့ၤ, အဃိန့ၣ်တၢ်တဲအီၤဖါတံၢ်ဧၢ, သ့ၣ်ဂံၢ်ဝးကဲတရၢန့ၣ် နကျဲအီၤ နချီအီၤန့ၣ် ကကဲထီၣ်ဝဲတၢ်နဂံၢ်နဘါလၢနဂီၢ် အဃိန့ၣ်ဒီး နကအိၣ်ဆူၣ်အိၣ်ချ့, အဘျီန့ၣ်တဝီသးပှၢ်န့ၣ် တၢ်တဲအီၤ, ဖိဒိၣ်မိၤဆိဖးဒိၣ်ဖးဂံၢ်သူ နမ့ၢ်လဲၤလၢပှၢ်ပူၤဒီးလဲၤပူၤဖျဲးက့ၤအီၤဒီးတၢ်အၢတၢ်သီတၢ်ခိၣ်ကၠူကနၣ်အံၤအီၤ, လဲၤဘၣ်ဂ့ၤဂ့ၤဟဲက့ၤဘၣ်ဂ့ၤ, တဘျီန့ၣ်ဒီးတဝီသးပှၢ်န့ၣ် တၢ်ထုကဖၣ်သးကမဲာ်န့ၢ်အီၤတၢ်ဝံၤန့ၣ် ကွၢ်ထွဲမိၤဆိဖးဒိၣ်ဖးဂံၢ်သူအခံန့ၣ် နမိၤဆိဖးဒိၣ်ဖးဂံၢ်သူန့ၣ် လဲၤလဲၤပာ်လီၤလၢတဝီဃၢၤတဘျီန့ၣ်, ထိဃီဝဲအခိၣ်လၢပှၢ်ပူၤတပၤဒီး, မိၤဆိဖးဒိၣ်ဖးဂံၢ်သူန့ၣ် ပိာ်ဒီးပှၢ်ပူၤဒီးလဲၤဝဲဒၣ်န့ၣ်လီၤ. ကဲ, ဒီပုၢ်ဒီဝဲၢ်သ့ၣ်ဒံၣ်သ့ၣ်ဖိသ့ၣ်ဖိသ့ၣ်လံၤသ့ၣ်, မိၢ်သ့ၣ်ပၢ်သ့ၣ်ပှၤကနၣ်တၢ်ဖိကိးဒံကိးဂၤဒဲးသ့ၣ်, ဘၣ်ဃးလၢမိၤဆိဖးဒိၣ်ဖးဂံၢ်သူ နတၢ်17 ကူအံၤန့ၣ် ကတၢၢ်ဝဲဒၣ်ဖဲလီၤ. အဃိဒီး ပှၤလၢကနၣ်မိၤဆိဖးဒိၣ်ဖးဂံၢ်သူမ့ၢ်မုာ်ဒီး ကိးလါစကရၣ်ဟ့ၣ်ဂံၢ်ဘါစၢၤက့ၤ တၢ်မိၤဆိဖးဒိၣ်ဖးဂံၢ်သူတၢ်17 ကူအံၤ ယဃုပာ်တၢ်ဂီၤဘၣ်လၢအပူၤကွံာ်ခံသီန့ၣ်လံ. ဘၣ်ဆၣ်သနာ်က့ခီဒီး ယကတဲဒီးယတဲတချုးဘၣ်. တဖျၢၣ်ဒီးမၤသးယဘၣ်တဲထုးအီၤခံသီညါ, ယတဲလၢမဟါတခီန့ၣ်လံ တကတၢၢ်ဘၣ်, ဟဲက့ၤတဲကတၢၢ်က့ၤဒီးဟါညါအံၤ. အဃိန့ၣ်ဒီး တမံၤဂ့ၤတမံၤဂ့ၤဝံသးစူၤလီၤ, ပာ်ဒီးနသုတၢ်တဲပူမ့ၢ်နီၢ်ကၠး, တဘျီတခီၣ်ဒီးတၢ်ဖံးတၢ်မၤ လဲၤဒီးက့ၤနီၢ်ဒီးထီထီလီၤလီၤန့ၣ် တချုးဒါက့ၤဘၣ်. အဃိဒီးဝံသးစူၤ ဖိသ့ၣ်လံၤသ့ၣ်, ဒီးလၢမုၢ်အကတီၢ်အံၤန့ၣ် ယတဲတၢ်လီၤတိၢ်လီၤတဲာ် နကမူၤကမၣ်တလၢကၠီပှၢ်မ့ၢ်အိၣ် တၢ်ကတိၤလၢတစဲးတလးသ့ၣ်တဖၣ် မ့ၢ်အိၣ်ဒီးဝံသးစူၤ ကွၢ်ကပာ်ဘၣ်တၢ်ဂံၢ်စၢ်ဘါစၢ် ဟံးန့ၢ်အီၤနီတဂၤတဂ့ၤ တၢ်တဲတဖျၢၣ်န့ၣ်. အဃိန့ၣ်ဒီး ပတဲတၢ်အါစုအါဘျီဒီး အလီၤတိၢ်လီၤတဲာ်ကမူၤကမၣ်တလၢကၠီပှၢ်အိၣ်လီၤ. ဒီးတလၢတပှဲၤက့ၤဘၣ် တၢ်ပိာ်တၢ်တဲသ့ၣ်ဒီး မ့ၢ်လီၤတိၢ်လီၤတဲာ် မ့ၢ်သးပ့ၤနီၣ်ပူၤတီၤပူၤတီၤ. အဃိန့ၣ်တကတီၢ်အံၤန့ၣ် ပတၢ်ဆၢကတီၢ်ဒုးမ့ၢ်ဒၣ်ပှဲၤအံၤလီၤ. မ်နသုကမၤန့ၢ်အီၤကဲ ပူၤဒုၣ်ပူၤဒါ အိၣ်ဆူၣ်အိၣ်ချ့ ဘ့ၣ်မုာ်သးဖှံမၤဒိၣ်အီၤဒိၣ် မၤထီၣ်အီၤထီၣ် မၤထီၣ်အီၤဘၣ်, ဘ့ၣ်မုာ်သးဖှံဒီးဒံၣ်ဒီးဖိဒီးဖိဒီးလံၤ ဒီးပုၢ်ဖိဝဲၢ်ဖိကိးဒံကိးဂၤဒဲး. အဝဲန့ၣ်မ့ၢ်ယတၢ်ဆၢဂ့ၤဘၣ်သုလၢ မုၢ်တကတီၢ်အံၤန့ၣ်လီၤ. Thank you လီၤနီၤ.